မး လၢယဟဲတုၤလၢမုၢ်ဂၤဒဲးဒီး ပဝဲပပုၢ်နီၤ ကဲတၢ်သးခုလၢယဂီၢ်ဖးဒိၣ်, ဒီးအကဲတၢ်သးခုတခါလၢ ဖဲန့ၣ်သကိးလီၤသး, ဘၣ်ဆၣ်ယဟဲဖဲန့ၣ် ယတၢ်တိာ်တခါမုၢ်ဂၤ အဲၣ်ဒိးဟဲတဲနၤ တၢ်သးခုလၢအဒိးန့ၢ်ဟ့ၣ်အံၤဒ့ၣ် လၢမ့ၢ်ဒၣ်တၢ်သးခုကစီၣ်, တၢ်သးခုကစီၣ်ခါအံၤ ယအဲၣ်ဒိးတဲကနၤဆံးကဲနီၤ, ယအဲၣ်ဒိးမၢနကနၣ် ကယီကယီတကဲဖိနီၤ, တၢ်သးခုကစီၣ်ခါမးနီၤ, နနၢ်မ့ၢ်တကွဲး စံးကွၢ်ယၤစ့ၢ်, နဖိဒိၣ်လီၤ တဘၣ်ပျံၤဘၣ် တဘၣ် ပျံၤဘၣ်, မလံၤ ယဟဲဖဲန့ၣ်နီၤ, တၢ်အိၣ်လၢယပူၤန့ၣ် ယအဲၣ်ဒိးဟဲတဲနၤတၢ်ဂ့ၢ်ခါအံၤလီၤ, လၢမ့ၢ်ဒၣ်တၢ်သးခုကစီၣ်, တၢ်သးခုကစီၣ်န့ၣ်နီၤ, ပမ့ၢ်ကွၢ်က့ၤတၢ်ဆၢကတီၢ်ခံန့ၣ် ပနၢ်ဟူတၢ်ကစီၣ်အိၣ်အါဒိၣ်မး, တကွၢ်က့ၤလၢ TV ပူၤဃီ, လၢ โทรศัพท์ ပူၤဃီန့ၣ် ပထံၣ်ကဒ်တၢ်သးအုးကစီၣ်လီၤ, ဘၣ်ဆၣ် ယဟဲဖဲန့ၣ်နီၤ ယအဲၣ်ဒိးဟဲတဲနၤတၢ်သးခုကစီၣ်, တၢ်သးခုကစီၣ်တခါန့ၣ် တမ့ၢ်တၢ်သးခုလၢစီၤပၤဟီၣ်ခိၣ်ဖိတၢ် အတၢ်သးခုဘၣ်, ပကဲပှၤဟီၣ်ခိၣ်ဖိပထံၣ်စဲပသးခုယီၤ, ဘၣ်ဆၣ်မ့ၢ်ပူၤဝံၤ ခံလါသၢလါသးခုခါ ဟါမၢ်ဟ့ၣ်နီၤ, ယဆိကမိၣ်ဟါမၢ်ဟ့ၣ်နီၤ, ဘၣ်ဆၣ်ဖဲပထံၣ်စဲဆိကဲပသးခုမး ဘၣ်ဆၣ်ပမ့ၢ်လဲၤလၢခါဆူညါတလါခံလါလီၤန့ၣ် ယဆိကမိၣ်လၢ တၢ်သးခုခါန့ၣ် အဝဲလီၤတယါဟ့ၣ်, ပမ့ၢ်ထံၣ်စဲပသးခုဒီး အံၤအကဲတၢ်သးခုလၢပှၤကညီတၢ်သးခု, ဒီးဘၣ်ဆၣ်တၢ်သးခုကစီၣ်လံခါန့ၣ် အကဲ ယွၤလၢအတ့လီၤမူခိၣ်ဟီၣ်ခိၣ်ဂၤ, မူခိၣ်ဟီၣ်ခိၣ်လၢပထံၣ်ယၤစ့တစုယီၤ ပထံၣ်ဘၣ်ပနီၢ်ဧါပပုၢ်ဧါ, နထံၣ်ဘၣ်ယၤ, နထံၣ်ဘၣ်ဝၤမ့ၢ်ဂ့ၤ စ့မ့ၢ်ဂ့ၤ တၢ်ခဲလၢာ်လၢနထံၣ်အီၤန့ၣ် အကဲပှၤအိၣ်ဝဲတဂၤလၢတ့လီၤဝဲ, ပှၤတဂၤအံၤန့ၣ် ပှၤကိးလၢယွၤ, ယွၤထူယွၤစ့ လၢစီၤပူၤဖံဖုကိးလၢညါမ့ၢ်နီၤ, အခီပညီဟီၣ်ခိၣ်န့ၣ်အိၣ်ဒီးကစၢ်ယၤ, အကစၢ်လၢအတ့လီၤတဂၤန့ၣ် ပှၤကိးလၢယွၤ, အမံၤလၢကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်န့ၣ် အကဲနဂၤလဲၣ် အကဲ ယွၤ လၢအတ့လီၤတၢ်ခဲလၢာ်, ဒီးအတ့လီၤဒီး ပှၤကညီစ့ၢ်ကီး, ပမ့ၢ်ကွၢ်က့ၤလၢပဖံပဖု အထူအထံးလၢတဆီတဆီတဆီန့ၣ် လၢယံာ်ယံာ်နီၤ, ကစၢ်ယွၤ ယွၤတဂၤအံၤ အတ့လီၤပှၤခံဂၤ, ပကိးလၢ နအုဒီးစးဒး, အကဲပမိၢ်ပပၢ်လၢညါန့ၣ် မိၢ်ဒိၣ်ပၢ်ဒိၣ်လၢပျၢၤဃီန့ၣ်မ့ၢ်နီၤ တ့လီၤဝဲ, ဒီးကစၢ်ယွၤမၢလီၤအီၤတဲဝဲ, စ့န့ၣ် စ့တၢ်သ့ၣ်ညါတၢ်ဂ့ၤတၢ်အၢတထူၣ်န့ၣ်အီၣ်တဂ့ၤ တဲဝဲ, နမ့ၢ်အီၣ်န့ၣ်တၢ်သံယဲဃီန့ၣ်လီၤ. အမၢလီၤဘၣ်ခံဂၤန့ၣ် ပတ့လီၤဝဲဘံနီၤ, န့ၣ်ဘျီန့ၣ် လၢခံန့ၣ် ပထံၣ်က့ၤလၢ မုၣ်ကီၤလံၢ်န့ၣ် အဝဲလဲၤလိာ်သးလၢဂုၢ်မး လဲၤကးခီၣ်ဝဲ, အီၣ်ဃီ နမ့ၢ်အီၣ်န့ၣ် နကလီၤဂာ်စီၤကစၢ်ယွၤန့ၣ် ကသ့ၣ်ညါတၢ်အိၣ်ဝဲန့ၣ်, လၢခံန့ၣ်ပတဲလၢခံန့ၣ် ခီဖျိလၢပှၤခံဂၤန့ၣ် အတကနၣ်ကစၢ်ယွၤဘၣ်, အဝဲကနၣ်လၢမုၣ်ကီၤလံၢ်ဂၤဒီး အအီၣ်စ့စးခါန့ၣ်လၢခံဂၤန့ၣ်, တုၤလၢအီၣ်ဝဲလီၤန့ၣ် တၢ်ဒဲးဘးဟဲဃီနုာ်, ပှၤခံဂၤန့ၣ် ကဲက့ၤပှၤတၢ်ဒဲးဘးဖိ တကဲယွၤဖိလၢၤ, လၢခီၣ်ထံးန့ၣ် ကစၢ်ယွၤတ့နၤကဲယွၤဖိ ကဲပှၤစီဆှံ, တုၤလၢအီၣ်စ့စးလီၤန့ၣ် တၢ်ဒဲးဘးဟဲဃီနုာ်လီၤန့ၣ် အတကဲပှၤစီဆှံလၢၤ, အကဲက့ၤလၢ ပှၤတၢ်ဒဲးဘးဖိ, န့ၣ်ဘျီလီၤလၢအဖိအလံၤလိလၢကကၠိတကၠိတုၤလၢပကၠိနီၤ, ပှၤကညီခဲလၢာ်န့ၣ် အဟဲကျဲလၢၤဝဲလၢတၢ်ဒဲးဘးဒီး, အဃိန့ၣ် စီၤပၤပထံၣ်လၢဆါယီၤမ့ၢ်ဂၤ ပနီၢ်ကိနီၤ အံၤပဟဲလၢဟီၣ်ခိၣ်, မုၢ်တနံၤန့ၣ် နကွၢ်အမၤဆါဝါဝါကဲန့ၣ် အကဲကဲဟီၣ်ခိၣ်လီၤ, ဒ်စီၤကၠိမူၤခံန့ၣ် အဖံအညၣ်ခံန့ၣ်ကဲဟီၣ်ခိၣ်လံနီၤ, ပှၤကိးဂၤဒဲးနီၤ အါကတၢၢ် 80 90 န့ၣ် ပဘၣ်လဲၤစဒၣ်ဟီၣ်ခိၣ်, ဘၣ်ဆၣ်တၢ်လၢအဟါမၢ်အံၤတစ့ဝဲန့ၣ် လၢပကစၢ်နီၢ်ကီၢ်လၢပကဲပကလၤခါမးလီၤ, နၤနကလၤအိၣ် ယၤယကလၤအိၣ်, လၢပကလၤတခါအံၤ အဝဲဟါမၢ်အံၤတစ့ဘၣ်, ပကလၤတခါအံၤန့ၣ်နီၤ အကဘၣ်လဲၤကျဲဒံးလၢတၢ်စံးဝံၤလီၢ်ခံနီၤ လၢပမ့ၢ်ဟးစဒၣ်ဟဲဟီၣ်ခိၣ်လီၤန့ၣ်, ကျဲအိၣ်ဝဲခံဘိလီၤနီၤ, တၢတဘိန့ၣ် လၢမူခိၣ်ဘီမုၢ်, လၢတၢ်လီၢ်မုာ် တၢ်လီၢ်ပၢ တၢ်လီၢ်မဲာ်ထံတအိၣ်လၢ မဲာ်နိတအိၣ်လၢ တၢ်ဒုးတၢ်ယၤတအိၣ်လၢနီၤ, က့ၤပှၤကိးလၢမူခိၣ်ဘီမုၢ်, ဘၣ်ဆၣ်တၢ်လီၢ်ဝဲတတီၤဒံး တၢ်လီၢ်လၢနးနးကျံၤကျံၤနီၤ, ပှၤကိးလၢလရာ်, အကဲမ့ၣ်အူကဲဝဲထီဘိ, အဃိန့ၣ် ပကလၤတခါအံၤ ပမ့ၢ်တအိၣ်လၢဟီၣ်ခိၣ်ချၢလၢၤဘၣ်န့ၣ် ပကဘၣ်က့ၤကျဲခံဘိလီၤ. ပှၤကိးဂၤလီၤ ယနာ်စ့ၢ်ပှၤကတၢၢ်လၢအဲၣ်ဒိးက့ၤလၢမူခိၣ်ဘီမုၢ်ဘၣ်, နၤန့ၣ်အဲၣ်ဒိးက့ၤလၢၤဘၣ်လီၤ မ့ၢ်လၢမူခိၣ်ဘီမုၢ်ဘၣ်, လရာ်ဒီးပှၤတအဲၣ်ဒိးအိၣ်နီတဂၤဘၣ်နီၤ, ဘၣ်မဲလီၤ ဘၣ်မဲလီၤ ပှၤကိးဂၤဒဲးကအဲၣ်ဒိးက့ၤလၢမူခိၣ်ဘီမုၢ်လီၤ. မ့ၢ်တၢ်မ့ၢ်ဒ်သိးပကက့ၤလၢမူခိၣ်ဘီမုၢ်စ့န့ၣ်နီၤ, ပကဘၣ်တူၢ်လိာ် ယွၤအဖိခွါလၢမ့ၢ်ကစၢ်ယ့ၣ်ၡူးခရံာ်ဂၤ, ခီဖျိလၢပမ့ၢ်တူၢ်လိာ်န့ၣ် ပကလၤလၢ အကဲတၢ်ဒဲးဘးခါန့ၣ်မ့ၢ်နီၤ အဒိၣ်န့ၢ်ဘၣ်က့ၤတၢ်စံးစီ, ခီပညီ ပှၤလၢမ့ၢ်အိၣ်မူခိၣ်ဘီမုၢ်စ့န့ၣ်နီၤ ကဘၣ်မ့ၢ်ပှၤလၢအဒိၣ်န့ၢ်ဘၣ်တၢ်စံးစီ တၢ်စံးကၠီ, ခီဖျိလၢကစၢ်ယွၤန့ၣ်အကၠီအဆှံ, ဒီး ပှၤလၢက့ၤက့ၤအိၣ်ဒီးကစၢ်ယွၤန့ၣ် ကဘၣ်ကၠီဆှံယံၤ, အကၠီဆှံ ပှၤကညီန့ၣ် ကၠီဆှံဒီးဒဝဲတစဲးဘၣ်, ဘၣ်ဃးတဲဝဲအ့ ယကထံၣ်ထီၣ်ကဘျံးဒဲး ယတအံးဂံၢ်ယဖိမးဘၣ်, ယတတဲပှၤကမီၤဘၣ်, အမၤန့ၢ်ဝဲတဆီခံဆီလီၤ ပှၤကညီန့ၣ်. ခီပညီပှၤကညီန့ၣ် အအဲၣ်ဒိးမၤတၢ်လၢအဂ့ၤဘၣ်ဆၣ်မၤဝဲတန့ၢ်ဘၣ်, အန့ၣ်ကန့ၢ်တစိၢ်တခွဲယန့ၣ် တဲတစးထီၣ်တဘၣ် မၤလၢမၤက့ၤ စးထီၣ်ဒီးတၢ်အိၣ်, ခီဖျိလၢပှၤကညီန့ၣ် အဟဲလီၤလၢ ပှၤတၢ်ဒဲးဘးဖိမးနီၤ, ခီဖျိလၢနီၢ်အံၣ်စီၤဒၣ်ခံဂၤန့ၣ် ဖုမုၢ်ကီၢ်န့ၣ် အီၣ်ဆံးစးန့ၣ် အံၣ်စီၤဖိစၢ်ဖိဆံးဆံးန့ၣ် ပတဲအီၤ အီၣ်ဟုၣ်တၢ်န့ၣ် မၤကအံၤအီၤ, ကခီၣ်မၤကအံၤအီၤန့ၣ် ပှၤတဆိၣ်လီၤနီတဂၤဘၣ်, အမၤဝဲစ့နီၤ, ခီဖျိလၢအချံအစၢ် အကဲတၢ်ဒဲးဘးအခါန့ၣ်, အဃိန့ၣ် ပှၤဟီၣ်ခိၣ်ဖိကိးနီၢ်ဂၤဒဲးန့ၣ် လိၣ်ဘၣ်တၢ်စ့စီတခါ, တၢ်စ့စီတခါအံၤန့ၣ် ပကစ့စီဟ့ၣ်လၢထံတစ့ဒီး ဒ်သိးစပၢမ့ၢ်ပအၢန့ၣ် ပစ့ဃၢဟ့ၣ်လၢ စဘူၣ်မးနီၤ ဆါလါ, မ့မ့ၢ်ဖံဒါခိၣ် ပအၢကဲန့ၣ် ထူလၢထံဧါမး, ထူလၢထံနီၤ မ့ၢ်, အတကနၣ်န့ၣ်နံၤမုာ်မးမး, ထူလၢထံ, အဆၣ်မ့မ့ၢ်ပတၢ်ဒဲးဘးခါန့ၣ် ပဘၣ်ထူလၢနဂၤ ဘၣ်ထူလၢကစၢ်ခရံာ်အသွံၣ်, ပထူဒ်လဲၣ်န့ၣ် ကလဲၤအိၣ်ထဲတပူၤ ပမ့ၢ်စူၢ်က့ၤနာ်က့ၤကစၢ်ခရံာ်, ပန့ၢ်ဘၣ်က့ၤတၢ်စ့စီ, ကစၢ်ယွၤလံာ်ကထါ လံာ်စီဆှံတဲဝဲကဲ, လံာ်စီဆှံန့ၣ် အကဲယွၤကလုၢ်ကထါမးနီၤ, တဲဝဲ, ယွၤအဲၣ်ပှၤဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါထဲတဂၤ, ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, ကတုၤက့ၤလၢတၢ်အုၣ်က့ၤခီၣ်က့ၤလီၤ. ပမ့ၢ်တဲလၢနၢ်ပၢၢ်ညီန့ၣ်, ယွၤန့ၣ် အအဲၣ်ပှၤဟီၣ်ခိၣ်ဖိဒိၣ်မး, တအဲၣ်ဒိးမ့ၢ်ပှၤဟီၣ်ခိၣ်ဖိန့ၣ် လီၤလၢလရာ်ပူၤနီတဂၤဘၣ်. မ့မ့ၢ်တခီန့ၣ် အဝဲအဲၣ်ဝဲအဃိန့ၣ် ဆှၢလီၤကစၢ်ခရံာ်, ကစၢ်ခရံာ် ယွၤအဖိခွါန့ၣ်မး ဟဲလီၤနီၤ, ဟဲလီၤဒီးတူၢ်ဆံဆးလၢပဂီၢ်, အဆံဖဲလဲၣ်တတီလဲၣ်နီၤ, ထူၣ်ဆံညါ, ထူၣ်ဆံညါဆံညါ မ့ၢ်ဂၤထူၣ်ဆံညါန့ၣ်, တခါန့ၣ်, မ့ၢ်ထံၣ်န့ၣ် တဘျုးမ့ၢ်ဂၤအကဲထူၣ်ဆံညါန့ၣ်, တၢ်လၢထူၣ်ဆံညါလၢပျၢၤန့ၣ် ပှၤလၢတၢ်ကမၣ်အိၣ်, ပှၤလၢအမၤတၢ်ဒဲးဘးအဖိ, ပှၤလၢအတဂ့ၤတဝါဘၣ်စ့ၢ်ဖးန့ၣ်, ဒ်သိးတဲယိၤကျိာ်န့ၣ် ခိရၣ်မးနီၤ, ပှၤလၢအမၤဆံတၢ်ဃီ အီၣ်ဟုၣ်တၢ်ဃီန့ၣ်, အကဘၣ်ဆံလၢတခါန့ၣ် အခိၣ်န့ၣ် လၢထူၣ်ဆံညါလိၤနီၤ, အကဲတၢ်လီၤစံၣ်ညီၣ်မး ထူၣ်ဆံညါန့ၣ်, တၢ်စံၣ်ညီၣ်လီၤ, ဒ်သိးအကဲတၢ်လီၢ်တခါလၢ ပှၤလၢအမၤတၢ်ကမၣ်ကဘၣ်ဆံဝဲဖဲန့ၣ်, ဘၣ်ဆၣ်ကစၢ်ခရံာ်တဂၤအံၤန့ၣ်နီၤ, ယွၤဆှၢလီၤဖိခွါတဂၤအံၤ အဟဲအိၣ်ဖျဲၣ်ဒီး နံၣ်နုာ်ပနံၣ်လဲၣ် မ့ၢ်ဂၤခဲန့ၣ်, 70 ဘျဲၣ်, 70 ဘျဲၣ်နီၤ, 70 ဘျဲၣ်န့ၣ် ဖးယံာ်လံနီၤ, ဘၣ်ဆၣ်နယွၤကူၣ်ခံကလၢ 2000 န့ၣ်, 2000 န့ၣ် ဖးယံာ်ညါနီၤ, ကစၢ်ခရံာ်န့ၣ် အဟဲအိၣ်ဖျဲၣ်လၢနီၤ, ပှၤလၢကဟဲအုၣ်က့ၤခီၣ်က့ၤက့ၤပှၤဟီၣ်ခိၣ်ဖိစ့န့ၣ် အကဘၣ်မ့ၢ်ပှၤစီဆှံလီၤ. ပှၤဟီၣ်ခိၣ်ဖိ ဒ်သိးပှၤနါယါကူၣ်က့ၤခီၣ်က့ၤလၢသးတစ့ဘၣ်, ဘၣ်ဆၣ်ယွၤလၢအမူဝဲတဂၤအံၤ လၢအစီဆှံတဂၤအံၤ အအုၣ်က့ၤခီၣ်က့ၤပှၤစ့အဃိန့ၣ် အဆှၢလီၤကစၢ်ခရံာ် ယွၤဖိခွါတဂၤဟဲလီၤ အိၣ်ဖျဲၣ်ထီၣ်လၢဖိမုၣ်တဂၤအပူၤ အမံၤလၢနီၢ်မၤရံ, နီၢ်မၤရံမ့ၢ်ဖိမုၣ်လၢ ဖိမုၣ်တဂၤလၢ အညါဘီဘီဒံးလီၤ အတမ့ၢ်မံဃုာ်ဒီးပိာ်ခွါနီတဘျီဒံးဘၣ်. ပှၤညီန့ၣ် အမ့ၢ်မံဃုာ်ဒီးပိာ်ခွါမး အဒၢထီၣ်နီၤ, ဘၣ်ဆၣ်နီၢ်မၤရံန့ၣ် အမုၣ်ကနီၤဖိဒံးဒီး တမ့ၢ်မံလၢပှၤညီနီတဂၤဒံးဘၣ်, အဒၢထီၣ်နီၤ, ခီဖျိလၢတၢ်စိတၢ်ကမီၤ လၢကစၢ်ယွၤ ကစၢ်ယွၤ အစိကမီၤမးနီၤ, ခီပညီအဟဲလီၤအိၣ်ဖျဲၣ်ထီၣ်လၢပှၤဟီၣ်ခိၣ်ဖိ, ဟဲလီၤအိၣ်ဖျဲၣ်လီၤန့ၣ် အဝဲအိၣ်ဖျဲၣ်လီၤ, တုၤလၢအိၣ်ဖျဲၣ်လီၤန့ၣ်နီၤ အနံၣ် 30 ဘျဲၣ် အတၢ်မၤဝံၤဖဲ 33 န့ၣ်မ့ၢ်ဂ့ၤ, 33 နံၣ်လီၤန့ၣ်နီၤ, နလီၤန့ၣ်ပှၤဖီၣ် ပှၤဖီၣ် ပှၤစဲး ပှၤတီၢ် ပှၤအဲၣ်ဒိးမၤစံအီၤနီၤ, နလီၤန့ၣ်ပှၤလဲၤမၤစံအီၤလၢထူၣ်စုညါလိၤန့ၣ် ထူၣ်စုညါဖဲယတဲမ့ၢ်နီၤ, ထူၣ်စုညါန့ၣ် အကဲပှၤတၢ်ဒဲးဘးအဖိလီၤ, အဝဲတမ့ၢ်ပှၤတၢ်ဒဲးဘးအဖိ အဟဲန့ၣ်မၤဂ့ၤဒ်တၢ်, အဟဲန့ၣ်တဲဝဲ ဝံကွဲးဖးဝဲဖးယံာ်လီၤ, ပှၤတဂၤအံၤမ့ၢ်ဟဲန့ၣ် အကမၤတူၢ်ဖျဲးထီၣ်က့ၤပှၤကညီလၢဘၣ်တၢ်စဲဃာ်, ပှၤလၢတထံၣ်တၢ်ဘၣ်န့ၣ် ကထံၣ်ထီၣ်က့ၤတၢ်, ပှၤလၢစူၢ်တမုာ်သးတမုာ်န့ၣ် စူၢ်မုာ်သးမုာ်က့ၤ, အဟဲဒီးဘိးဘၣ်သ့ၣ်ညါ နံၣ်စီလါစီ လၢအကွဲးဒီးတၢ်ဆိၣ်ဂ့ၤ, တမ့ၢ်တၢ်ဒဲးဘးလၢၤဘၣ်, ဘိးဘၣ်သ့ၣ်ညါဝဲ အဃိန့ၣ် အဟဲန့ၣ် အမၤတူၢ်ဖျဲးလီၤပှၤကညီကဲန့ၣ်လီၤ ဟါမၢ်ဘျါပှၤကညီရၣ် ပှၤဆူးပှၤဆါမ့ၢ်အိၣ် စီၤနတဲနခိၣ်လ့ၣ်မိၢ်ဆါခီနီၤ ယကထုကဖၣ်လၢနဂီၢ်အဘျါ, ကစၢ်ယွၤကမၤဘျါ, အဝဲန့ၣ် ဟါမၢ်ဘျါပှၤကညီရၣ် အဃိန့ၣ် ပှၤကွၢ်တမုာ်ဒီး, ပှၤကွၢ်တမုာ် ပှၤဃုတၢ်ကမၣ်, န့ၣ်ဘျီန့ၣ် ဘၣ်တၢ်ပာ်ဖျါလၢထူၣ်စုညါလိၤန့ၣ် စံဒီး ပမၤစံဒီး ပဆဲးအကပၤက့ၤ အသွံၣ်လီၤ, ပပျၢ်က့ၤဒ်လၢလံကိန့ၣ် ပပျၢ်ခီဒ့ ပတီၢ်ပဖျ့အဖံးညၣ်ဘၣ်လီၤကရဲ, အနီၢ်ကီၢ်တၢ်စံခနီၤ မ့ၢ်ကစၢ်ခရံာ်စံခနီၤ, လၢပှၤနၤယၤ ပကဘၣ်စံဖဲန့ၣ် ပကဲပှၤတၢ်ဒဲးဘးဖိယၤ, မုၢ်ခီၣ်ပလီၤကဲလီၤစွဲလၢနယူးစီၤဒၣ်ခံဂၤန့ၣ်မ့ၢ်, ပကဘၣ်စံဖဲန့ၣ်, ကစၢ်ယွၤမၤလိာ်ပှၤခံဂၤတဲမ့ၢ်ဟီမ့ၢ် နမ့ၢ်အီၣ်န့ၣ် နကဆံးလီၤ ဆံးစးခါန့ၣ်. အဃိန့ၣ် တၢ်ဆံးခါန့ၣ် ပကဘၣ်ဆံးအီၤ, ပကဲနီၢ်ယိၤၡဒၣ်အဖိလံၤမး, ဘၣ်ဆၣ်ကစၢ်ခရံာ်န့ၣ် အဟဲလီၤန့ၣ် အဆံးန့ၢ်ခဲပှၤ, အဆံးန့ၢ်ခဲပှၤ, အဆံးဘၣ်ဆၣ်စၢစီလီၤ, အဂဲၤဆၢထၢၣ်စမူထီၣ်လီၤ. တုၤလၢအဂဲၤဆၢထၢၣ်စမူထီၣ်လီၤန့ၣ် တၢ်ခဲလၢာ်န့ၣ် အိၣ်လၢခီၣ်ဒ့ဖီလာ်, အကဲပှၤလၢ အနၢၤတၢ်ခဲလၢာ်, အကဲပှၤလၢအိၣ်ဒီးစိကမီၤ ခီဖျိလၢကဲကစၢ်ယွၤမ့ၢ်နီၤ, ဒီးကစၢ်ယွၤကလုၢ်ကထါတဲဝဲ ကျဲအိၣ်ထဲတဘိလီၤ, လၢပှၤဟီၣ်ခိၣ်ဖိကလဲၤတုၤလၢပၢ်အိၣ် လၢမူခိၣ်ဘီမုၢ်န့ၣ်မ့ၢ်နီၤ, တမ့ၢ်လၢလရာ်မ့ၢ်နီၤ, လၢမူခိၣ်ဘီမုၢ်န့ၣ် ထဲပှၤလၢစူၢ်က့ၤနာ်က့ၤကစၢ်ခရံာ်, ခီပညီနာ် စူၢ်က့ၤနာ်က့ၤ ပတၢ်စူၢ်တၢ်နာ်န့ၣ် အိၣ်ကိးဂၤနီၤ, တနီၤကနာ်ပၢ်ဖီ တနီၤကနာ်ဖှံထံ တနီၤကနာ်အမူစလံၤ, တၢ်စူၢ်တၢ်နာ်န့ၣ်အိၣ်ကိးဂၤ, ဒီးတၢ်ဘူၣ်တၢ်ဘါခဲလၢာ်န့ၣ် အစိာ်လိပှၤလၢ ပမၤတၢ်ဂ့ၤခဲလၢာ်လီၤ. ဘၣ်ဖီန့ၣ်က့ စိာ်လိပှၤလၢမၤတၢ်ဂ့ၤလီၤ. ဒီး ဖှံထံန့ၣ်က့ စိာ်လိလၢမၤတၢ်ဂ့ၤ, မူစလံၤန့ၣ်က့ စိာ်လိမၤတၢ်ဂ့ၤ, ဘါစီခါန့ၣ်က့ စိာ်လိမၤတၢ်ဂ့ၤခဲလၢာ်လီၤ. တၢ်လၢမၤတၢ်ဂ့ၤခါန့ၣ် အဂ့ၤရၣ်, အဒ်သိးအတဲပကျဲန့ၣ် တခါမၤတၢ်ဂ့ၤအီၤ, မ့ၢ်လဲၤလၢဖီဒီခံန့ၣ် မ့ၢ်လဲၤကျဲလၢဘိလဲၤတထံၣ်ဂီၤ လံာ်အိၣ်တခါယၤကွဲး ဘၣ်ဟဲကျဲလံပၢ်, န့ၣ်န့ၣ်က့ တၢ်ဘူၣ်တၢ်ဘါန့ၣ် အတဲပှၤကန့ၣ်ယီၤ, နလဲၤမူခိၣ်နလဲၤဖဲအံၤ လဲၤလၢန့ၣ် တဲဝဲ, မ့ၢ်အမၤစၢၤပှၤတစ့ဘၣ်လၢပကတုၤမူခိၣ်န့ၣ်, ဘၣ်ဆၣ် ပှၤလၢအမၤစၢၤပှၤစ့န့ၣ် ထဲကစၢ်ခရံာ်ယွၤအဖိခွါတဂၤလီၤ လၢအဟဲလီၤဒီးအတူၢ်ဆံးစၢ်လၢပဂီၢ်, ဆၢစီဒီးဂဲၤဆၢထၢၣ်စမူထီၣ်က့ၤ, လံာ်စီဆှံဒီးပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ် ပှၤလၢအတူၢ်လိာ်အီၤ, ပှၤလၢ ရိမ့ၤ အဒိၣ် 10 ဆၢဖိ 10 တဲဝဲ ပှၤလၢအမ့ၢ်နာ်လၢဆၢက့ၤပူၤ ဒီးတူၢ်လိာ်လၢထီၣ်ကဘ့ၣ် ခီပညီအၢၣ်လီၤအီလီၤဝဲမး, ကစၢ်ခရံာ် ယတူၢ်လိာ်က့ၤနၤ, ယတူၢ်လိာ်က့ၤနၤ ဟဲလီၤအိၣ်လၢယဆၢကိာ်ပူၤ, ယမ့ၢ်ပှၤတၢ်ဒဲးဘးဖိတဂၤ, အဃိန့ၣ် ဟဲဆံးစီဟံၣ်ကယၤ, ယလိၣ်ဘၣ်တၢ်မၤစၢၤ, ယမ့ၢ်ဆံးယက့ၤအိၣ်လၢနၤလၢမူခိၣ်, ခီပညီကဘၣ်အိၣ်ကန့ၣ်, အမ့ၢ်အိၣ်ကန့ၣ်လီၤန့ၣ် နကဲက့ၤယွၤအဖိ, အံၤအတမ့ၢ်တၢ်ဘူၣ်တၢ်ဘါဘၣ်, အကဲတၢ်မူမတၤ အကဲတၢ်မူတခါလၢကစၢ်ယွၤတၢ်အဲၣ်နီၢ်နီၢ်လၢပှၤဟီၣ်ခိၣ်ဖိကိးနီၢ်ဂၤဒဲး, အဃိန့ၣ် ကစၢ်ယွၤဆှၢလီၤယၤ, ယွၤလၢအမူဝဲကယၤ, တၢ်လၢယွၤန့ၣ် အခီၣ်ထံးတအိၣ် အကတၢၢ်တအိၣ်, မ့မ့ၢ်ပှၤနၤန့ၣ် ပခီၣ်ထံးကတၢၢ်အိၣ်ဒံး, ဒ်သိးပကိးနၤလၢမုၢ်ဂၤနဂၤလဲၣ်, ပကိးကးလၢစၢ်ဒံမိၢ်, စၢ်ဒံမိၢ်နီၤ, ယၤပကိးကးယၤလၢနီၢ်အပၢ်, ခီပညီ အခီၣ်ထံးအိၣ်, ယမ့ၢ်လၢစူရ့ယါမး ခီပညီယပာ်ယုၢ်ယၤ, အခီၣ်ထံးအိၣ် ဒီးအကတၢၢ် 90, တၢ်ကယါကတုၤယၤ ဘၣ်ဆၣ်စ့တတုၤဘၣ်နီၤ, ဘၣ်ဆၣ်န့ၣ် ကလဲၤစဒၣ်ဟဲဟီၣ်ခိၣ်လီၤ, ခီပညီအခီၣ်ထံးအိၣ်အကတၢၢ်အိၣ်, ဘၣ်ဆၣ်လၢယွၤတဂၤအံၤ အခီၣ်ထံးတအိၣ် အကတၢၢ်တအိၣ်, ယွၤန့ၣ်အမူဝဲ, ယွၤတၢ်လၢယွၤန့ၣ် ယွၤစံးတၢ်လၢာ်မးနီၤ, အမူဝဲထီဘိ အဃိန့ၣ် အကဲတၢ်တခါလၢ အဒိၣ်ဒိၣ်မး, ဒီးအအဲၣ်ပှၤဒိၣ်မး, အံၤအတ့လီၤ ပမုၢ်ဂၤ တ့လီၤယၤ တ့လီၤ နံၣ်အံၣ်စီၤဒၣ် တ့လီၤပှၤကညီကိးဂၤန့ၣ် အတ့ဝဲဒ်သိးအက့ၢ်အဂီၤ, အဃိန့ၣ် ဘၣ်မနုၤလၢကစၢ်ယွၤဘၣ်ဟဲတူၢ်ဆံးစၢ်လၢပဂီၢ်လဲၣ်နီၤ, ခီဖျိလၢ ပကဲအဖိ, နၤနကဲနကဲအဖိ နဟဲကျဲဖဲလဲၣ် နဟဲကျဲလၢကစၢ်ယွၤ, တမ့ၢ်လၢနဟဲ အိၣ်နဟဲမူၤဆူတဝဲတမ့ၢ်ဘၣ်နီၤ, အခီၣ်ထံးဖီလိမး, ဘၣ်ဆၣ်လၢ ကလါတခါ, နကလါတခါမူဂၤ, လိၣ်ဘၣ်တၢ်ဆံးစီလၢကစၢ်ခရံာ်အသွံၣ်, ဒ်သိးနကန့ၢ်အိၣ်ဝဲလၢမူခိၣ်, ဒ်သိးနတဲဃီန့ၣ် အဲၣ်ဒိးလဲၤလၢမူခိၣ်လီၤ, နတအဲၣ်ဒိးလဲၤလၢလရာ်ဘၣ်. အဃိန့ၣ် ကျဲလဲၤလၢမူခိၣ်န့ၣ် ကျဲအိၣ်ထဲတဘိလၢ တၢ်တူၢ်လိာ်ကစၢ်ခရံာ်လၢနာ်ကစၢ်ခရံာ်န့ၣ်လီၤ. မူဂၤ, အဃိန့ၣ် နဖိဒိၣ်ခွါတဲနၤ အံၤ အိၣ်လၢနၤမး မူဂၤနီၤ, အိၣ်လၢနၤ အိၣ်လၢပကၠီ အိၣ်လၢပပဒ့ခွါနီၤ, အိၣ်လၢပနီၢ်နီၤ, နကနၣ်, နတူၢ်လိာ်ဧါ နတတူၢ်လိာ်ဧါ အိၣ်လၢနၤ ပတမၢဆူၣ်နၤဘၣ်နီၤ, ကစၢ်ခရံာ်ဟဲတမၢဆူၣ်ဘၣ်, ဘၣ်ဆၣ် ဒ်ယမ့ၢ်နဖိဒိၣ်တဂၤနီၤ, ဒ်ယထံၣ်နၤ ယတထံၣ်နၤလၢညါနီတခီဘၣ်, ယထံၣ်နၤ ယတိၢ်နၤ ယပၢလၢၤဘၣ်လၢ ယအဲၣ်ဘၣ်နၤမး မူဂၤ, အဲၣ်ဒိးကွဲမုာ်နၤလၢစူၢ်က့ၤနာ်က့ၤက့ၤ ယွၤလၢအမူဝဲတဂၤလၢမ့ၢ်ဒၣ်ကစၢ်ယ့ၣ်ၡူးခရံာ်တခါအံၤ, ဒီးမုၢ်တနံၤန့ၣ် ပမ့ၢ်တန့ၢ်ထံၣ်ကစၢ်လၢဟီၣ်ခိၣ်လၢၤဘၣ်န့ၣ် ပန့ၢ်ထံၣ်ကစၢ်လၢမူခိၣ်ဘီမုၢ်, အဃိန့ၣ်နဆိကမိၣ်ဒ်လဲၣ်. လၢပကၠီမး ကၠီ, မ့ၢ်စတူန့ၣ် တဲတကဲမး နဆိကမိၣ်ဒ်လဲၣ်. နကိးကါအံၤဘၣ်ခါန့ၣ်, နအဲၣ်ဒိးစံးကွၢ်တၢ်တခါခါ, စံးကွၢ်, ကွၢ်တဲယၤယဲဒၣ် တဲလၢစံး, ပုၢ်ဝဲနၤမး, စံးကွၢ်တခါ, ကၠီ, ကၠီ မ့ၢ်စတူ, အဲၣ်ဒိးကၢ်တခါခါ ကၢ်လီၤ, ပဒီဘူးဒီတံၢ်လီၤ ကၢ်လီၤ, ဘၣ်အနၤမး, ယတဲဒၣ်နနၢ်ပၢၢ်ယၤ, ပၢၢ်နီၤ, ပၢၢ်နီၤမး, ကိးလၢနီယၤနီၤ. လၢနီ, လၢနီကိးဂၤ, လၢနီကိးဂၤလၢ. န့ၣ်ဒီးစံးကွၢ်တၢ်တခါလၢတၢ်ဂ့ၢ်ခါ, ယတဲကိးကးတၢ်. ပတစံးကွၢ်တၢ်စ့ၢ်နီၢ်ကီၢ်ဘၣ် ယပတဝံၤ, ကနၣ်လၢနတဲက့ၤပှၤန့ၣ် ပကနၣ်မုာ်စတၢ်န့ၣ်, ကနၣ်မုာ်စတၢ်, တၢ်တစံးနီၢ်ကီၢ်ဘၣ်န့ၣ်, တခီဖျိဘၣ်တနီတမံၤ ယတဲတစံးဒီးမး, တစံးကဒီး, တစံးညါတနီတမံၤနီၤ, ပစံးညါတဲန့ၣ်, တစံးကနၣ်လၢပတဲယဲ, စံးတၢ်မနုၤန့ၣ်, န့ၣ်ဂ့ၤလံ, န့ၣ် အဲၣ်ဒိးတဲအါထီၣ်လၢတဲဒီးနီၤ, န့ၣ် အံၤ တၢ်လၢယွၤတဂၤယၤ, အမံၤလၢကစၢ်ယ့ၣ်ၡူးခရံာ်ဖဲမးနီၤ, အဝဲန့ၣ် အဝံပတၢ်ဒဲးဘးမ့ၢ်, ပှၤဟီၣ်ခိၣ်ဖိန့ၣ်တၢ်ဒဲးဘးအိၣ်မး, အဝံပှၤခဲလၢာ်, လၢထူၣ်စုညါလီၤဘၣ်ဆၣ်ပှၤလၢ အကဒိးန့ၢ်ဘၣ်တၢ်ဝံအတၢ်ဒဲးဘးန့ၣ်, ပကဘၣ်တူၢ်လိာ်အီၤလၢ အမ့ၢ်ဒၣ်ပကစၢ်, ခီပညီ မ့ၢ်တဲလၢလၢနၢ်ပၢၢ်ညီန့ၣ် ပဘၣ်စူၢ်က့ၤနာ်က့ၤအီၤ, ပကဘၣ်ဘါက့ၤအီၤန့ၣ်မး, အဃိန့ၣ်မ့ၢ်ဆိကမိၣ်န့ၣ်လီၤမ့ၢ် ဆိကမိၣ်ဒ်သိးနတဲခါန့ၣ်, နအဲၣ်ဒိးဘါက့ၤပှၤယၤမ့ၢ်, ဒီးတဲလၢဘါန့ၣ်မ့ၢ် ယဖိတဲဒၣ်ဒ်န့ၣ်, အအိၣ်က့ၤဒီးတဂၤန့ၣ် အတၢ်မၤဝဲတဒၢန့ၣ် အတၢ်မၤဝဲတမုာ်က့ၤဘၣ်, တမုာ်က့ၤဘၣ်, စဲးစဲးဒီးယမၤလံမး, တဲလၢမၤက့ၤမး, အအိၣ်တဒၢန့ၣ် အတၢ်သကိးတအိၣ်လၢၤဘၣ်တဲဒၣ်, တမၤကကွၢ် လၢကဲဟံၣ်ခိၣ်ဂၤန့ၣ် တၢ်မၤဝဲတဂၤတမုာ်လၢၤ, တဲဒၣ်ဒ်န့ၣ်, ကဲတမုာ်လၢၤ ပတဲလၢမၤလၢ တဲခါန့ၣ်ကကိး မုၢ် ဒီးပကၠီနီၤ, ယအဲၣ်ဒိးကွဲမုာ်နၤစ့ၢ်ကီးနီၤကၠီ, ဒ်နမ့ၢ်ဖိတဂၤလၢ လုၢ်ဒိၣ်ပှ့ၤဒိၣ်, လုၢ်ဒိၣ်ပှ့ၤဒိၣ်မးနီၤ, နဖံးမၤ, နကွၢ်ဆၢက့ၤမိၢ်နီၤ, နကွၢ်ဆၢက့ၤပုၢ်ဝဲၢ်, နမ့ၢ်ပှၤလၢအိၣ်ဒီးတၢ်ဆူးတၢ်ဆါ, နမ့ၢ်ပှၤလၢ အနၢ်လိမးနီၤ, နၢ်လိကၠီ ယကွၢ်ယသ့ၣ်ညါ, ကဲ ဒီးပတဲပာ်စံးတၢ်ဆံးဒီးကွၢ်ဆၢက့ၤအပုၢ်ခံန့ၣ် ဒ်သိးကဲက့ၤအပုၢ်ပာ်ကန့ၣ် ပတဲနၤ, အဃိန့ၣ် ကၠီနီၤ ယဟဲဖဲန့ၣ် အကဲကစၢ်အတၢ်အဲၣ်နီၢ်နီၢ်လီၤနီၤ, လၢယအဲၣ်ဒိးဟဲထီၣ်တဲနၤလၢတၢ်ဂ့ၢ်ခါ, မ့ၢ်ဘၣ်ဆၣ်ဆၢန့ၣ် ကဆိကမိၣ် မ့ၢ်က့ၤဘါက့ၤယွၤ, မ့ၢ်ကီၢ်ဃဲလၢၤဘၣ် တၢ်ကီတၢ်ခဲကိးတၢ်ခါခါ, နကဆိကမိၣ်အါမံၤအါမံၤကနၣ်တၢ်အဃိမးနီၤ, ဆိကမိၣ်ဘါခီခါမုာ်ဒံး, ယခါအအိၣ်လၢနၤမးနီၤ အိၣ်ပတဲနၤဆိတဲနၤ, ဘၣ်ဆၣ်ဒ်လဲၣ်ဒ်လဲၣ် ယအဲၣ်ဒိးတဲနၤန့ၣ်, ပတၢ်အိၣ်မူန့ၣ်နီၤ အယံာ်အထီန့ၣ် ပတသ့ၣ်ညါဘၣ်မုၢ်ဂၤ, ပတၢ်အိၣ်မူ တၢ်ဆါဒီးလၢပအိၣ်ဖျဲၣ်န့ၣ် 80 90 န့ၣ်, အါကတၢၢ် 60, ဘၣ်ဆၣ်ဆၢတနီၤတတုၤလၢၤ ပှၤစီၤကမိၣ်န့ၣ်တတုၤလၢၤ, 60 ဘျဲၣ်ဒီး, အဃိန့ၣ်, တၢ်လၢလိၣ်ဒိၣ်ကတၢၢ်န့ၣ် လၢတၢ်အိၣ်မူလၢကဆံဂ့ၤလီၢ်ခံန့ၣ် ပကဘၣ်လဲၤဖဲလဲၣ်, တခါန့ၣ် ပမ့ၢ်ဘၣ်လၢလၢာ်ဒၣ်ဒီးတီၢ် လီၤစိၤလီၤဃးဒီး, ဘၣ်ဆၣ်ပမ့ၢ်လဲၤလၢမူခိၣ်စ့ၢ်ကီးနီၤ လီၤစိၤလီၤဃး လီၤစိၤလီၤဃးန့ၣ် ကတၢၢ်ဒိၣ်မး, ပကလါန့ၣ် အိၣ်, ဘၣ်မနုၤလၢပကညီကလါန့ၣ် ဟါမၢ်အံၤတစ့ဘၣ် တနီၤတဲ, ပမ့ၢ်စံးဘၣ်ဟါမၢ်ဆွံလီၤတဲဝဲ, ပမ့ၢ်မ့ၢ်မၤပထံၣ်အတၢ်ဟါမၢ်တစ့ဘၣ်, အတၢ်ဟါမၢ်ဘၣ် မုၢ်ဂၤတၢ်လၢတကလါနီၤ ဘၣ်ဆၣ်လၢပဖံပညၣ်ကဟါမၢ်ဟံၣ်, မ့ၢ်, ကစၢ်ယွၤတဲလၢဟီၣ်ခိၣ်ကမူၣ်မး နသ့ၣ်ညါဒၣ်ဖရၣ်ဒီးမုၢ်ဂၤ, ကသ့ၣ်ညါဖရၣ်ဘၣ်တၢ်တဲန့ၣ်, ဒီးလၢပကလါတခါအံၤ ဘၣ်မနုၤဟါမၢ်တစ့ဒီး ခီဖျိလၢကစၢ်ယွၤတၢ်အိၣ်ဆူၣ်ဖိမး, ကစၢ်ယွၤန့ၣ် အတဲလၢပကညီလၢညါ တဲဝဲဟီၣ်ခိၣ်, တဲဝဲလီၤ အအိၣ်ဆူၣ်ဖိဝဲန့ၣ်ဒ်ခံန့ၣ်, တၢ်အိၣ်ဆူၣ်ဖိကလံၤခါန့ၣ် ကစၢ်ယွၤကလံၤမး, တုၤလၢအလီၤဖဲန့ၣ်န့ၣ် ကဲစီၤပကလါတဂၤဒီးတဂၤန့ၣ်, ခီမ့ၢ် တၢ်အိၣ်ဆူၣ်ဖိန့ၣ် အစီဆှံဧါ, ဘၣ်ဆၣ်စီၤတဲမုၢ်ခီန့ၣ် ခီဖျိလၢဘၣ်ခံဂၤန့ၣ် အီၣ်ဆံးစးလီၤန့ၣ် တၢ်ဒဲးဘးဟဲဃီန့ၣ် အကလါတစီဆှံလၢၤဘၣ်, အလီၤကဲလီၤစွဲက့ၤတဆီတဆီ, နကွၢ်, နထံၣ်နီၤ, အမိၢ်ပၢ်, အဘၣ်တၢ်ဆူးတၢ်ဆါဘၣ်ခါခါလီၤလီၤဖိတၢ်ဘၣ်ကန့ၣ်က့ၤ အကဲတၢ်ဟဲလီၤကဲလီၤစွဲတခါမးမုၢ်ဂၤ အဃိန့ၣ်, ယအဲၣ်ဒိးတဲနၤတၢ်လၢလိၣ်ဒိၣ်ကတၢၢ်လၢပကလါလၢပကက့ၤဟဲခိးတဃာ် ပကက့ၤအိၣ်ဖဲလဲၣ်တီလဲၣ်, တကးဒံးဘၣ်ကစၢ်ခရံာ်အဟဲလီၤန့ၣ်မုၢ်ဂၤ, အဟဲဆံလၢပဂီၢ်န့ၣ်, နီၣ်ဂံၢ်တၢန့ၣ် ဒ်သိးပကဒိးန့ၢ်ဘၣ်က့ၤ, မူခိၣ်ဘီမုၢ် မူခိၣ်ဘီမုၢ်ကဲက့ၤပတၢ်မး, ပကိးလၢတၢ်ပူၤဖျဲးခါ, ဒီးခံန့ၣ် အဟဲလီၤဆီၣ်အံၤပှၤဒီးတၢ်အိၣ်ဆူၣ်ချ့စ့ၢ်ကီး နကွၢ်ကစၢ်ခရံာ်အကလုၢ်ကထါ ယွၤကလုၢ်ကထါတဲဝဲ, အဒိးန့ၢ်ဘၣ်တၢ်ဖျ့ဘၣ်တၢ်တီၢ် အကပၤဘၣ်တၢ်ဆဲး, အဖံးအညၣ်ဘၣ်လီၤကရဲ, ပတီၢ်ရၣ်, န့ၣ်န့ၣ် ခီဖျိလဲၣ် ခီဖျိလၢအကဟ့ၣ်က့ၤပှၤတၢ်ယၢ်ဘျါ, န့ၣ်န့ၣ်စ့ၢ်ကီးက့ၤနီၤ ဒ်သိးနမ့ၢ်ဆူးမ့ၢ်ဆါဒံးဒၣ်န့ၣ် ကကထုကဖၣ်လၢနဂီၢ်ဃီ, ဒီးအဝဲကမၤဘျါနၤစ့ၢ်ကီး, ဘၣ်ဆၣ်ပှၤလၢအိၣ်လၢကစၢ်ခရံာ်အပူၤန့ၣ် ပှၤလၢဘၣ်ယွၤစံးဖးအနီၢ်ကီၢ်န့ၣ် ကစၢ်ယွၤဟ့ၣ်အီၤတၢ်ယၢ်ဘျါလံဧါ, တနီၤန့ၣ်ဆူးဆါအိၣ်ဒံး, ဘၣ်ဆၣ်ကစၢ်ယွၤဟ့ၣ်အီၤတၢ်ယၢ်ဘျါလံ, ဒီးတကးဒံးဘၣ် ကစၢ်ခရံာ်အဟဲလီၤန့ၣ် အဟ့ၣ်ပှၤတခါဒံးလၢ တၢ်အီၣ်ကုၢ်အီၣ်ပှဲၤအီၤ, အကဲယွၤလၢမူခိၣ်တဂၤန့ၣ် ထူးတီၤရၣ် ကစီၤပၤခဲလၢာ်စီၤပၤမး ကစၢ်ယွၤန့ၣ်, ဘၣ်ဆၣ်အဟဲလီၤတူၢ်ဖှီၣ်တူၢ်ယာ်စ့ၢ်, ဒ်သိးပကဒိးမၤက့ၤ တၢ်လၢတၢ်ပှဲၤ တၢ်ထူးတၢ်တီၤစ့ၢ်ကီး, တၢ်ထူးတၢ်တီၤကဲတမ့ၢ်လၢကၠိဖးအါမး, နံၤလၢဂ့ၤတ့ၢ်, ကၠီ, က အဃိန့ၣ် ယအဲၣ်ဒိးတဲနၤက့မးနီၤ, အဃိန့ၣ် နဆိကမိၣ်တ့ၢ်တ့ၢ်နီၤ တခါအံၤတမ့ၢ်တၢ်ဂ့ၢ်ဆံးဆံးဘၣ်နီၤ, ဒ်သိးတဲန့ၣ် တၢ်ခဲလၢာ်ခဲဆ့န့ၣ် တဘူၣ်တဘါခဲလၢာ်န့ၣ် အဆိၣ်လိပှၤလၢတၢ်ဂ့ၤလီၤ. ဘၣ်ဆၣ်ယအဲၣ်ဒိးတဲနၤတၢ်ဂ့ၤတခါန့ၣ် ဆှၢပှၤလၢမူခိၣ်ဘီမုၢ်စ့နီတဂၤဘၣ်. ဘၣ်ဆၣ် တၢ်လၢကဆှၢပှၤလၢမူခိၣ်ဘီမုၢ်စ့န့ၣ် မ့ၢ်ဒၣ် ကစၢ်ခရံာ်အတၢ်ဟဲစံးဒုးပကီၢ်ခါဒီးပစူၢ်က့ၤနာ်က့ၤအခါ အံၤအဲၣ်ဒိးထါထါနၤ အဲၣ်ဒိးကွဲမုာ်နၤလၢ စူၢ်က့ၤနာ်က့ၤကစၢ်ခရံာ်, နမ့ၢ်စူၢ်က့ၤနာ်က့ၤကစၢ်ခရံာ်န့ၣ် နတၢ်အိၣ်မူ ပမံဝဲတဂၤဒီးတဂၤ, ပမံ, ပမံပှၤလၢစူၢ်က့ၤနာ်က့ၤကစၢ်ခရံာ်န့ၣ် ဘျၢက့ၤထံန့ၣ် အမံၤန့ၣ်ဘၣ်တၢ်ကွဲးဖးလၢလံာ်ဖးဒိၣ်ပူၤတဘ့ၣ် ပကိးလံာ်တၢ်မူ, လံာ်အိၣ်ခံဘ့ၣ်အီၤ လၢမူခိၣ်န့ၣ် လံာ်တၢ်မူတဘ့ၣ်, လံာ်တဘ့ၣ် အိၣ်ဒံးတဘ့ၣ်ဒ်လၢပှၤတစူၢ်က့ၤနာ်က့ၤကစၢ်ခရံာ်ဘၣ်. ခီပညီလံာ်တၢ်မူတဘ့ၣ်န့ၣ် ဟဲခိၣ်န့ၣ် ပမ့ၢ်စံးဒီးန့ၣ် ပက့ၤလၢန့ၣ်ပာ်လီၤန့ၣ် ပမံမိၢ်လၢလံာ်တၢ်မူန့ၣ် ပကွၢ်ဝဲလၢမံၤလီၤ. အီ နီၢ်ဂ့ၤ, နီၢ်စူ, ဘၣ်ဆၣ်နမံမ့ၢ်တအိၣ်လီၤဒီး နက့ၤနုာ်တစ့မူခိၣ်ဘီမုၢ်, ဒ်သိးပမံကိးလၢလံာ်တၢ်မူအပူၤန့ၣ် အစးထီၣ်ကီးတ့ၢ်လၢပစူၢ်က့ၤနာ်က့ၤကစၢ်ခရံာ်ခါ စူၢ်က့ၤနာ်က့ၤခီမ့ၢ် စူၢ်က့ၤကစၢ်ယွၤ ဘါက့ၤယွၤ ဘျၢက့ၤထံန့ၣ်မ့ၢ်နီၤ. အဃိန့ၣ် တနံၤညါအံၤ အကဲတၢ်သးခုကစီၣ်အံၤ ယတဲတစးထီၣ်လၢမူခိၣ်န့ၣ် တၢ်သးခုကစီၣ်နီၢ်နီၢ်လီၤ. တၢ်သးခုကစီၣ်ခါတဒ်သိးတၢ်သးခုဒ်သိးဟီၣ်ခိၣ်အတၢ်ဟ့ၣ်ပှၤဘၣ်မူဧါ, စီၤကထံၣ်သးလၢမူခိၣ်န့ၣ် တၢ်သးခုဒၣ် တလါခံလါန့ၣ် ကဟါမၢ်ဟ့ၣ်ဘၣ်ဆၣ်လၢတၢ်သးခုကစီၣ်ခါန့ၣ် အအိၣ်ဝဲ အိၣ်ဝဲလီၤထူလီၤယိာ်. အဃိန့ၣ် ကစၢ်လံာ်ထါဒၣ်ဝဲ ပှၤလၢစူၢ်က့ၤနာ်က့ၤကစၢ်ခရံာ်န့ၣ် ကန့ၢ်ဘၣ်တၢ်အိၣ်မူလီၤထူလီၤယိာ်လၢမူခိၣ်ဘီမုၢ်. အဃိန့ၣ် ကၠီနဆိကမိၣ်ဒ်လဲၣ်, လၢတၢ်ဆၢကတီၢ်ခံန့ၣ်မ့ၢ်နီၤ, တၢ်ဆၢကတီၢ်တခီဝဲဘၣ်နီၤ လၢ မ့ၢ်တၢ်စံးကွၢ်မ့ၢ်တခါခါလၢ ကဲလဲၣ်ကဲလီၤ နစံးကွၢ်စ့မး လၢဘၣ်ဃးဒီးတၢ်ဂ့ၢ်လၢ ပတဲပျဲ ပနၢ်လၢကီၢ်ကးနတဲခါန့ၣ်, လဲၤပတဲနၤ ပတဲတစ့လီၤဝဲဒၣ်, အဲၣ်ဒိးစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်ဧါ. ယမ့ၢ်ဂၤစၢ်အိၣ်န့ၣ်နီၤ ဘၣ်ဆၣ်လၢပကၠီကဲဒီးစံးပျဲ တၢ်တခါအံၤ တမ့ၢ်တၢ်ဂ့ၢ်ဆံးဆံးဘၣ်, တမ့ၢ်တၢ်ဂ့ၢ်ဆံးဆံးနီတဘျီဘၣ် လီၤထဲဘၣ် ပမ့ၢ်အိၣ်ဘၣ်လၢမ့ၣ်အူပူၤန့ၣ် ပတဲလီၤလိၤလိၤ တမ့ၢ်တဲပျံၤဘၣ် တၢ်နီၢ်ကီၢ်မ့ၢ်နီၤ, ပမ့ၢ်အိၣ်ဘၣ်ဖဲန့ၣ် ပအိၣ်ဘၣ်လီၤထူလီၤယိာ်န့ၣ် တမ့ၢ်တၢ်မုာ်နီတဘျီဘၣ်, တၢ်မ့ၣ်အူလဲၤဝဲဆံးကဲဆါတၢ်ဒၣ်, ဘၣ်ဆၣ်မ့မ့ၢ်မူခိၣ်ဘီမုၢ်န့ၣ် လံာ်စီဆှံတဲဝဲဒ်လဲၣ်နီၤ, အိၣ်ဒ်တၢ်မုာ်နီၤ မဲာ်ထံတအိၣ်လၢ မဲာ်နိတအိၣ်လၢ ဒီးကစၢ်ယွၤန့ၣ် အအိၣ်ဒီးပှၤဖဲန့ၣ်, ပှၤက့ၤဆိရဲၣ်မူဂၤ, အက့ၤဆိန့ၣ် ခီပညီ အစံးဝဲ အက့ၤထံၣ်တၢ်လၢပျုၤဘၣ်န့ၣ်မး, အက့ၤထံၣ်လၢပျုၤ ဘၣ်လီၤပဆှၢလၢမူခိၣ်ဘီမုၢ်က့ၤထံၣ်က့ၤတၢ်, ဘၣ်လၢအ personal ထီၣ်က့ၤဝဲတဲဝဲတၢ်တဲန့ၣ်အိၣ်ရၣ်, လၢအမုာ်ရၣ်မူခိၣ်ဘီမုၢ်န့ၣ် အဃိန့ၣ် ပကၠီပအဲၣ်ဒိးတဲနၤမ့ၢ်နီၤ တၢ်တခါအံၤ တၢ်ဆၢကတီၢ်တခီဝဲဘၣ်နီၤ, တၢ်ကစီၣ်တဲန့ၣ် ပကမူလၢဆံးဆံးယံာ်ဒီး တတဲတဘၣ်ဘၣ်. အဃိန့ၣ် တၢ်လၢလုၢ်ဒိၣ်ကတၢၢ်န့ၣ် အခုယူၢ်ကးနီၤ အဒိးစန့ၤစးလၢတၢ်ဆၢကတီၢ်စးလၢတနံၤညါ ခီပညီ ပတၢ်အိၣ်မူတကၠိအံၤမ့ၢ်နီၤ 90 90 န့ၣ်နီၤ ပမ့ၢ်တလိၣ်ကစၢ်ခရံာ်ဒီး လၢပစံးဝဲလီၢ်ခံန့ၣ် အမၤစၢၤပှၤက့ၤန့ၣ်, ဘၣ်ဆၣ်ပမ့ၢ်တတူၢ်လိာ်ကစၢ်ခရံာ်ဝဲဒီး ပမၤစၢၤနၤတသ့နီတဂၤလၢၤဒီး နက့ၤလၢန့ၣ်ပၢ်ကလီၤနီၤ ပမၤစၢၤနၤတသ့နီတဂၤလၢၤဘၣ်. တၢ်ဆၢကတီၢ်လၢာ်အံၤလံမး, ခံနံၤတၢ်ဆၢကတီၢ်ဂ့ၤ, အံၤကစၢ်ယ့ၣ်ၡူးခရံာ်န့ၣ် အဝဲကဟဲက့ၤဒီးတလးဒီး အမၤလီၤတံၢ်ပှၤလၢလံာ်စီဆှံပူၤတဲဝဲနီၤ, စးကဟဲက့ၤဒ်တလးဒံး, စးကဟဲဃ့က့ၤပှၤလၢအစူၢ်က့ၤနာ်က့ၤယၤဒံး, ဒ်အိၣ်ဒီးယၤလၢမူခိၣ်ဘီမုၢ် တဲလၢနၢ်ပၢၢ်ညီန့ၣ်, အဃိန့ၣ် ကဲယွၤတဂၤလၢအအဲၣ်ပှၤရၣ်မုၢ်ဂၤ, အအဲၣ်ပှၤတုၤဒၣ်လဲာ်လၢသူၣ်ဆံးစၢ်လၢပဂီၢ်န့ၣ်န့ၣ် အအဲၣ်ပှၤကညီန့ၣ် တဆိကမိၣ်ဝဲလၢၤဘၣ်. အအဲၣ်န့ၣ်တမ့ၢ်အဲၣ်လၢပတၢ်ဂ့ၤဘၣ်. တမ့ၢ်လၢကၠီဆူဂဲအနၢ်လိ, ကၠီဘီဂဲအမၤတၢ်ဆူၣ်, တမ့ၢ်အဲၣ်ကဲန့ၣ်ဘၣ်. အအဲၣ်ဝဲကဲ, အအဲၣ်ဝဲလၢကၠီဆူဂဲန့ၣ် အကဲကၠီဆူလီၤ. အအဲၣ်လၢကၠီဝါဂဲ အကဲကၠီဝါလီၤ. ပမၤတၢ်ဂ့ၤ အမၤတၢ်အဲၣ်ပှၤ, အဃိန့ၣ် လံာ်စီဆှံတဲဝဲ, ကစၢ်ယွၤအဲၣ်ပှၤ, တချုးလၢပသ့ၣ်ညါဆိန့ၣ် အဲၣ်ပှၤလံ. အံၤ, နတသ့ၣ်ညါကစၢ်ယွၤမုၢ်နီၢ်ဒံးဘၣ် လၢကစၢ်ခရံာ်နီၤ, ဘၣ်ဆၣ်အအဲၣ်ဆိနၤလၢ ပသ့ၣ်ညါဒ်လဲၣ်န့ၣ် လၢနံၣ် 2000 လၢပကွံာ်န့ၣ် အဝဲလီၣ်ဖျါထီၣ်ဝဲလၢထူၣ်စုညါအလိၤလံ. လီၣ်ဖျါထီၣ်ဝဲလၢထူၣ်စုညါအလိၤန့ၣ် အခီပညီစံးပတီၢ်, စံးန့ၢ်ခဲဒၣ်လၢနဂီၢ်လံ. အအံၤတၢ်အဲၣ်နီၢ်နီၢ် မ့ၢ်တမ့ၢ်ပှၤဟီၣ်ခိၣ်တၢ်အဲၣ်ဘၣ် ကဲယွၤတၢ်အဲၣ်လၢ အဟ့ၣ်လီၤစးလၢတုၤလၢစံညါ, ဘၣ်ဆၣ်မ့မ့ၢ်ပှၤနၤယၤပစံးဝံၤလၢပဟါမၢ် ဘၣ်ဆၣ် အဝဲစံးန့ၣ် ဆၢဆီဂဲၤဆၢထၢၣ်ဆိကမိၣ်ထီၣ်ဒီး အခီပညီတဲဝဲ အမၤလီၤတ့ၢ်အပျဲၢ်အဘီၣ် ဖဲန့ၣ်အပျဲၢ်အဘီၣ်ယီၤ, အံၤပကဲအပျဲၢ်အဘီၣ်က့ၤ အခီပညီ ပဃ့န့ၢ်တၢ်ဆိၣ်လိၤဂၤန့ၣ်မး လၢအတဲအီၤပညီလၢတၢ်ဆါခုကစီၣ်ခါ, စးတအဲၣ်ဒိးမၢပှၤဟီၣ်ခိၣ်ဖိန့ၣ်လီၤလၢလရာ်ပူၤနီတဂၤဘၣ်, စးအဲၣ်ဒိးမၢပှၤဟီၣ်ခိၣ်ဖိန့ၣ် က့ၤထီၣ်လၢမူခိၣ်, ဘၣ်မနုၤလၢကစၢ်ယွၤမၤဖးလရာ်လဲၣ်နီၤ, အနီၢ်ကီၢ်တမၤဖးလၢပှၤဟီၣ်ခိၣ်ဖိဂီၢ်ဘၣ်, အမၤဖးလၢမုၣ်ကီၤလံၢ်ဂီၢ်န့ၣ်, မုၣ်ကီၤလံၢ်န့ၣ်အၢရၣ် မုၣ်ကီၤလံၢ်န့ၣ် အဟဲဒ်သိးမၤစံမၤဟးဂီၤဟဲအိၣ်ဃုာ်, ဘၣ်ဆၣ်ကစၢ်ခရံာ်ဂၤအဟဲ ဒ်သိးပဒိးန့ၢ်ဘၣ်က့ၤ တၢ်အိၣ်မူလၢလၢပှဲၤ, အဃိန့ၣ် တၢ်တနံၤညါအံၤကၠီ လၢပမုၢ်ဂၤဒ်အကွၢ်လၢနၤလီၤမး ဆိကမိၣ်, အဃိန့ၣ် တမ့ၢ်တၢ် เกรงใจ ဘၣ်, တမ့ၢ်တၢ်အါနၢ်ဘၣ်, ယဟဲအိၣ်ဒၣ်အံၤန့ၣ် လၢတၢ်ဂ့ၢ်တခါအံၤနီၢ်နီၢ်လီၤ, ယသူၣ်အိၣ်သးအိၣ်, တၢ်အဲၣ်အိၣ်လၢယပူၤတခါအံၤန့ၣ် ပနာ်စပာ်တၢၢ်လၢအကဲယွၤတၢ်အဲၣ်မးနီၤ, မ့တမ့ၢ်ယဟဲတတုၤဘၣ်မုၢ်ဂၤ, ကၠီ ယအဲၣ်ဒိးတဲနၤလၢ ယအဲၣ်ဒိးကွဲမုာ်နၤစပာ်တၢၢ်လၢယစးဒီဖျၢၣ်ညါနီၤ, စူၢ်က့ၤနာ်က့ၤကစၢ်ခရံာ်, နမ့ၢ်စူၢ်က့ၤနာ်က့ၤကစၢ်ခရံာ်န့ၣ်နီၤ, ပကန့ၢ်ထံၣ်လိာ်သးစ့ၢ်ကီး လၢတၢ်အိၣ်မူမ့ၢ်ဝံၤလၢဟီၣ်ခိၣ်လီၤန့ၣ် ပကန့ၢ်အိၣ်စ့ၢ်ကီးလၢမူခိၣ်ဘၣ်မုာ် ပမုာ်ဆံးဒိၣ်လဲၣ်မုၢ်ဂၤ, ပတဲပှၤတဒိ နစုမ့ၢ်တနာ်ဘၣ်, ပတန့ၢ်ထံၣ်သးဖဲန့ၣ်လၢၤဒီး, ကၠိဖဲန့ၣ် ယစးကဟးဂီၤလၢမူခိၣ်န့ၣ် ကွၢ်လီၤက့ၤယမိၢ်ဂၤဖါတံၢ် အိၣ်တတီကဲးက့ၤန့ၣ် အတမ့ၢ်တၢ်အမုာ်ဘၣ်. အဃိန့ၣ် နဆိကမိၣ်ဝဲတံၤတံၤတခါ တမ့ၢ်တၢ်ဂ့ၢ်ကလီကလးဘၣ်. နမ့ၢ်အဲၣ်ဒိးတူၢ်လိာ်ကစၢ်ခရံာ်န့ၣ် နထုကဖၣ်ဖီၣ်ယခံစ့ၢ်, လၢတၢ်ဆၢကတီၢ်ခဲအံၤန့ၣ်မး, နထုကဖၣ်ဖီၣ်ယခံဝံၤလီၤ, နမ့ၢ်အဲၣ်ဒိးနၢ်ပၢၢ်အါထီၣ်န့ၣ် ပသရၣ်အိၣ်ဘူးဖဲက့ၤ နစံးကွၢ်အါထီၣ်လၢခါဆူညါမး, ဒီးကစၢ်ခရံာ်ပာ်ထံအဃိတနီၤက့ၤ, နဆိကမိၣ်ဒ်လဲၣ်. တၢ်လိၣ်ဒိၣ်န့ၣ်နီၤ ယအဲၣ်ဒိးတဲဒီးဆံးကဲက့ၤမးနီၤ, ခီပညီတၢ်လိၣ်ဒိၣ်တခါန့ၣ်လၢ ကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢန့ၣ် အတၢ်အဲၣ်ခါန့ၣ် အလိၣ်ဒိၣ်ဝဲဖဲန့ၣ်န့ၣ် အလိၣ်ဘၣ်က့ၤဝဲလၢတၢ်မူလၢအအူဝဲလၢအတ့လီၤ, အတ့လီၤ တဲ ဟီၣ်ခိၣ်ခါန့ၣ်န့ၣ် အူဆူၣ်ဖိနုာ်တၢ်မူတခါ တၢ်မူတဖျၢၣ်ခီန့ၣ်န့ၣ် ပဟဲလီၤစၢၤလီၤစၢၤတခါန့ၣ်နီၤ, န့ၣ်ကစၢ်ခရံာ်န့ၣ် လိၣ်ဘၣ်ဝဲဒိၣ်ကတၢၢ်လၢ ပသးသမူတဖျၢၣ်န့ၣ် တၢ်ကလၤတခါန့ၣ်မး, တၢ်ကလၤခါန့ၣ်လီၤ, ကတုၤက့ၤလၢအအိၣ် ကတုၤက့ၤလၢမူခိၣ်န့ၣ်မး, န့ၣ်ကစၢ်ခရံာ်အတၢ်အဲၣ်လီၤနီၤ, မ့တမ့ၢ်ကစၢ်အတၢ်အဲၣ်ဘၣ်န့ၣ်န့ၣ် ခီပညီန့ၣ်န့ၣ် တဟဲလီၤဘၣ်မးနီၤ, ခီန့ၣ် ကဘၣ်ဆံးလၢထူၣ်စုညါလိၤန့ၣ် ဘၣ်ဆါမးနီၤ, ဘၣ်ဆါ အကဲပှၤကညီစီၤပှၤဒီးဟဲလီၤဒ်သိးအတၢ်ကဆါန့ၣ်ဆါဒ်စီၤပှၤအံၤ ပှၤဖျ့ပှၤတီန့ၣ် ခီဖျိလၢတၢ်အဲၣ်န့ၣ် အလိၣ်ဘၣ်ဝဲလၢ ပသးသမူပသးကလၤကိးဂၤဒဲးန့ၣ် ပကတုၤက့ၤလၢအအိၣ်နီၤ, ဒ်သိးပစုတလီၤလၢ ခီပညီ မုၣ်ကီၤလံၢ် လၢအတ့လီၤလရာ်လၢမုၣ်ကီၤလံၢ်အဂီၢ်န့ၣ်နီၤ, ဒ်သိးပသးသမူတဖျၢၣ်န့ၣ် စုတလီၤပန့ၢ်တဂ့ၤန့ၣ် ကစၢ်ခရံာ်အတၢ်အဲၣ်ခါန့ၣ်မး ဟဲလီၤပန့ၢ်, အဝဲဒၣ်န့ၣ် လိၣ်ဘၣ်ဝဲလၢ ပသးသမူကိးဖျၢၣ်ဒဲးန့ၣ် ကတုၤက့ၤလၢအအိၣ် ခီပညီန့ၣ် အစ့ဝဲဒၣ်န့ၣ်န့ၣ်နီၤ, ခီပညီကစၢ်ယွၤန့ၣ်မ့ၢ်ပှၤလၢအစီဆှံနီၤ, ပှၤလၢအဟဲမၤစီဆှံပှၤစ့န့ၣ်န့ၣ် ကမ့ၢ်ဝဲဒၣ်ပှၤလၢအစီဆှံလီၤ. ပှၤလၢတစီဆှံဘၣ်န့ၣ် မၤစီဆှံလိာ်သးတစ့ဘၣ်. ခီပညီ ပှၤလၢကစီဆှံကစ့န့ၣ် ပှၤတဂၤလၢကဘၣ်မၤစၢၤပှၤန့ၣ် ကဘၣ်မ့ၢ်လၢပှၤလၢစီဆှံလီၤ. အဃိန့ၣ်န့ၣ် အံၤန့ၣ်န့ၣ်မ့ၢ်တၢ်သးခုနီၤ, ဘျီဒီပုၢ်ဝဲၢ်န့ၣ် ပဝဲဒၣ်သ့ၣ်တဖၣ်အံၤ ပဟဲဒီးပသးခုလၢပထံၣ်ဘၣ်နၤယ့ၣ်နီၤ, ထံၣ်ဘၣ်နၤဒီးပဟဲတဲစ့ၢ်ကီးတၢ်ခဲအံၤ တၢ်သးခုကစီၣ်အဂ့ၢ်နီၢ်နီၢ်နီၤ, လၢကစၢ်ယ့ၣ်ၡူးခရံာ်ဟဲတူၢ်န့ၢ်ခဲပှၤလၢပဂီၢ်နီၤ, ပှၤလၢအတူၢ်လိာ်ဒီးအၢၣ်လီၤသ့ၣ်တဖၣ်လၢအထးခိၣ်သ့ၣ်တဖၣ်န့ၣ်နီၤ ပန့ၢ်ဘၣ်တၢ်မူအထူအယိာ်လီၤ. တဲဝဲဒ်န့ၣ် အဃိန့ၣ်န့ၣ် ပဒီပုၢ်ဝဲၢ်လၢတနံၤညါအံၤမးနီၤ, တနံၤညါမုၢ်ဂၤမ့ၢ်ဂ့ၤနီၤ, ပဝဲကၠီမ့ၢ်ဂ့ၤနီၤ, ဒ်သိးလၢမ့ၢ်တူၢ်လိာ်က့ၤကစၢ်ခရံာ်န့ၣ် ကစၢ်ခရံာ်လိၣ်ဘၣ်ဝဲဒိၣ်ကတၢၢ်လၢသးသမူတဖျၢၣ်လီၤ. သးသမူတဖျၢၣ်ကသးကလၤခဲအံၤမးနီၤ, ခါန့ၣ်မ့ၢ်တုၤလၢတဟးဂီၤန့ၣ် ကစၢ်ယွၤသးကဟးဂီၤဆံးဒိၣ်လဲၣ်နီၤ, မ့ၢ်တုၤက့ၤလၢမူခိၣ်ဘီမုၢ်န့ၣ် ကစၢ်ယွၤကသးခုဆံးဒိၣ်လဲၣ်နီၤ, ကစၢ်ယွၤလိၣ်ဘၣ်ဝဲန့ၣ်သးသမူတဖျၢၣ် သးကလၤတဖျၢၣ်လီၤ လၢကက့ၤအိၣ်က့ၤဒီးအီၤ ခီပညီ လၢအခီၣ်ထံးန့ၣ် ကစၢ်ယွၤတ့လီၤဝဲလီၤ. အံၤန့ၣ်န့ၣ် ကစၢ်ယွၤလိၣ်ဘၣ်ဒိၣ်ကတၢၢ်လၢပကက့ၤအိၣ်က့ၤဒီးကစၢ်ယွၤန့ၣ်လီၤ. အဃိန့ၣ် ပတဲလၢညီညီနီၤ, အံၤန့ၣ် တၢ်ပူၤဖျဲးဟဲအိၣ်နၤလၢအမုၢ်ဧါ, ဟဲတုၤလၢနီၢ်ကီၢ်ထံလီၤ. တၢ်ပူၤဖျဲး တၢ်ခိၣ်ဖျဲၣ်န့ၣ် ခီပညီန့ၣ်ထီၣ်လၢမူခိၣ်ဘီမုၢ်မး, န့ၣ်အိၣ်လၢမူခိၣ်ဘီမုၢ်, အဟဲအိၣ်လၢဖဲလံနီၤ, အအိၣ်ဖဲလၢနၤလီၤ နဃ့ဧါ နတဃ့ဧါနီၤ. လၢ ယၤ တလီၤဘၣ်လီၤဒီးယၤ တစတီဘၣ်ဒ်ဒ် အလီၤဘၣ်လီၤဒီးယၤ မ့ၢ်လီၤဘၣ်တၢ် တူၢ်လိာ် တူၢ်လိာ် နဲဒိးဘါက့ၤကစၢ်ခရံာ်ဧါ, နဲဒိးတူၢ်လိာ်ကစၢ်ခရံာ်ဧါ, အတမ့ၢ်တၢ်ဘူၣ်တၢ်ဘါဘၣ်, အအါန့ၣ်တၢ်ဘူၣ်တၢ်ဘါကဲတၢ်မူ ဒီးလၢအဂၤခါန့ၣ် ယအဲၣ်ဒိးတဲဒီးဒ်ကဲမးနီၤ, ယအဲၣ်ဒိးတဲဒီး ဒ်သိး ကၠီဂၤန့ၣ်တဲဒၣ် ပှၤဘၣ်လၢအတလီၤဘၣ်ဒံးဘၣ်နီၤ, ဘၣ်ဆၣ်န့ၣ်န့ၣ် ပတဲလၢအတလီၤဘၣ်ဘၣ်န့ၣ် ပတဲအီၤန့ၣ်စံးက့နီၤ, တၢ်မ့ၢ်ကလၢပသးသမူလၢပဟဲအိၣ်မူလၢဟီၣ်ခိၣ်ချၢခါယဲနီၤ, ပကစံးခဲလၢာ်ခါန့ၣ် ပတသ့ၣ်ညါဒၣ်နီၤ, ပကစံးခဲလၢာ်ခါန့ၣ် ပတသ့ၣ်ညါဘၣ်နီၤ, အဃိန့ၣ် ပမ့ၢ် တဲဘၣ်တၢ်အုၣ်က့ၤခီၣ်က့ၤခါန့ၣ် ပမ့ၢ်ဃံးခဲနံၣ်န့ၣ် ပတၢ်ပူၤနီၤ, ပတၢ်ပူၤ, တၢ်မ့ၢ်က ပမ့ၢ်တဃံးခဲနံၣ်ဘၣ်န့ၣ်န့ၣ် ပမ့ၢ်စံးခဲနံၣ်မး တဆီခံဆီပမ့ၢ်စံးဒီးမး အမၤသးနီၤ, အခါန့ၣ်န့ၣ် အကဲထီၣ်တၢ်ဆိကမိၣ် ကဲထီၣ်တၢ်ကဲခံလၢပဂီၢ်နီၤ, အဃိန့ၣ်န့ၣ် အကဲ ပဒုးထံၣ်ထီၣ်တၢ်ဆိကမိၣ်ယၤန့ၣ်မး ဒုးထံၣ်ထီၣ် ပမ့ၢ် ဒုးထံၣ်ထီၣ်တၢ်ဆိကမိၣ်နီၤ, အအိၣ်လၢနတၢ်ဆၢထဲးလီၤမးကၠီ, နီၤကၠူဝဲနီၤ အအိၣ်လၢနတၢ်ဆၢထဲးလီၤ ကတၢ်စံးကၠီတဲဝဲ, အတမ့ၢ်တၢ်လီၤဘၣ် အတမ့ၢ်လၢ ပကိးယလဲၣ် အကဘၣ်မ့ၢ်ကအံၤ တမ့ၢ်ဘၣ် အအိၣ်လၢနတၢ်ဆၢထဲးလီၤ, ဒီးကစၢ်ယွၤဒီး ကစၢ်ခရံာ်န့ၣ် အတမၢဆူၣ်ဘၣ်က့ၤဘၣ်, တမ့ၢ်မိၢ်ဂၤဟဲဘါက့ၤယွၤထၢန့ၣ် တမ့ၢ်ကန့ၣ်ဘၣ်, ဘၣ်ဆၣ် အအဲၣ်ဒိး အစးန့ၣ် အဲၣ်ဒိးတ့ၢ်လၢအတူၢ်ဆံးစၢ်လၢနဂီၢ်မူ ဒီးပကၠီနီၤ ပဝဲနီၤ, အဃိန့ၣ် တၢ်ဆၢကတီၢ်ခဲနံၣ်အံၤနီၤ ပထံၣ်လၢသးတစိၤလီၤ တစိၤကဘၣ်လဲၤလၢကဃၢၤဒီး, အဃိန့ၣ် ယအဲၣ်ဒိးကွဲမုာ်နၤစှၤကတၢၢ်လၢယစးဒီဖျၢၣ်ညါနီၤ လၢတၢ်အဲၣ်လၢမ့ၢ်ယွၤတၢ်အဲၣ်တဖျၢၣ်, ယအဲၣ်ဒိးထံၣ်နၤလၢမူခိၣ်ဘီမုၢ်မ့ၢ်ဂ့ၤ ဝဲ ယပုၢ် ယတအဲၣ်ဒိးထံၣ်နၤလၢလရာ်ပူၤဘၣ် မ့ၢ်တဲလိၤလိၤန့ၣ်, အဃိန့ၣ် အကဲတၢ်ဂ့ၢ်တခါလၢတမ့ၢ်တၢ်ဂ့ၢ်ဆံးဆံးအီၤမး, အံၤ ပှၤအိၣ်ဝဲအါဒိၣ်မးလံနီၤ လၢလဲၤစဒၣ်ဟီၣ်ခိၣ် အတနၢ်ဟူဘၣ်တကျဲဒီး, ခီပညီအလဲၤစဒၣ်လီၤန့ၣ် အတန့ၢ်စူၢ်က့ၤနာ်က့ၤကစၢ်ခရံာ်န့ၣ် အဝဲအကျဲလဲၤဖဲန့ၣ် ဘၣ်လဲၤလၢတၢ်နီတဃိးခါန့ၣ် အကဲတၢ်ခါလီၤသးကညီၤဖးဒိၣ်ညါ, ဘၣ်ဆၣ် ပဝဲဒီးပမူဂၤနီၤ ပပုၢ်နီၤ ခီပညီတၢ်ဆၢကတီၢ်ခဲနံၣ်န့ၣ် ကစၢ်ယွၤအဘျုးအဖှိၣ်နီၤ ဟဲတုၤဝဲလၢနခီၣ်ထံးမဲာ်ညါ, အအိၣ်က့ၤလၢနဃ့ဒီး နမ့ၢ်ဃ့ နမ့ၢ်တူၢ်လိာ်ခီဒီး ယထုကဖၣ်တဲပိာ်ယခံတစဲးဖိ တစဲးဖိလီၤန့ၣ် နကဲက့ၤယွၤအဖိ, နဘျီန့ၣ် နမ့ၢ်စံးလီၤန့ၣ် နကဲထီၣ်လၢမူခိၣ်လီၤ, နဆိကမိၣ်ယလီၤကၠီ မ့ၢ်လၢပာ်န့ၣ်အမုာ်နီၤ, မ့ၢ်ဂ့ၤစီၤယါယဲၢ် အမုာ်ခဲန့ၣ်, ယဖိန့ၣ် ယဖိန့ၣ် တဝဲဂၤနီတဂၤန့ၣ်, ယဖိကွၢ်, ယဖိခိၣ်ဂၤမးဖိဒိၣ်, မ့ၢ်န့ၣ် နတဲပိာ်ယခံတစဲးဧါ, ယတဲကယီကယီတဲပိာ်ယခံ, မ့ၢ် ကစၢ်ယွၤအဲၣ်နၤဒိၣ်မးမုၢ်ဂၤ, ယတဲယဘၣ်စးထီၣ်လၢကစၢ်ယွၤအဲၣ်နၤဖးဒိၣ်ညါ, ကၠီကစၢ်ယွၤအဲၣ်နၤဖးဒိၣ်ညါ, လၢယဟဲတုၤနဂီၢ်ထံးဖဲန့ၣ်, ဒီးဒုးခွါက့ၤနီၤ နဲဒိးတူၢ်လိာ်ကစၢ်ခရံာ်ယၤ, နဲဒိးတူၢ်လိာ်ယၤ, မ့ၢ်စၢ်ကၠိဟဲဆ့ၣ်နီၤတကဲမးနီၤ, နကဲတဲပိာ်ယခံတဘျီဃီန့ၣ်ဝံၤလီၤ, ဖီလီၤစုဒီးနဖိခွါ အိၣ်လၢဂၤန့ၣ်လၢ အဲၣ်ဒိးတူၢ်လိာ်ကစၢ်ခရံာ်, ဖီလီၤစုစ့လီၤနီၤ, ဒီးဝါယၤဒ်လီၤ, မ့ၢ်နီၤ, မ့ၢ်နီၤ, ဖီလီၤစုဖဲန့ၣ်, အံၤ တၢ်ဆၢကတီၢ်ခဲန့ၣ်ယီၤ, အတမ့ၢ်တၢ်ဆၢကတီၢ်လၢ ธรรมดา ဘၣ်, အကဲတၢ်ဆၢကတီၢ်လၢ နဆၢထဲးတၢ်လၢနကန့ၢ်ထီၣ်လၢမူခိၣ်ဘီမုၢ်, အဃိန့ၣ် ယတဲကယီကယီတဲပိာ်ယခံအီၤ, ဆိကမိၣ်တၢ်လၢကဃၢနီတမံၤတဂၤ, တဲနၤဖုၣ်ဖုၣ်လီၤ, တဲပိာ်ခံတဲနၤဖုၣ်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 လီၤ, တဲပိာ်ခံနီၤ, ယ့ၣ်ၡူး, ကစၢ်ယ့ၣ်ၡူးခရံာ်, ယမ့ၢ်ပှၤတၢ်ဒဲးဘးဖိ, ယလိၣ်ဘၣ်တၢ်မၤစၢၤ, ခံနံၤအံၤန့ၣ်, ယအၢၣ်လီၤအီလီၤ, လၢယစူၢ်က့ၤနာ်က့ၤနၤ, တူၢ်လိာ်ယၤ, ကွဲးနီၣ်ယမံၤ, လၢလံာ်တၢ်မူအပူၤ, ယတၢ်ဒဲးဘးခဲလၢာ်ခဲဆ့န့ၣ်, ပျၢ်ဘၣ်ယတၢ်ကမၣ်, စ့စီဟ့ၣ်ယၤ, ကစၢ်ခရံာ်နသွံၣ်, စ့စီဟ့ၣ်ယၤ, လၢတၢ်ဆၢကတီၢ်ခဲနံၣ်အံၤ, တူၢ်လိာ်က့ၤယၤလၢနဖိ, စးထီၣ်မုၢ်တနံၤအံၤ, ခါဆူညါန့ၣ် အိၣ်ဒီးယၤ, မၤစၢၤယၤ, တုၤလၢတၢ်လၢတၢ်ပှဲၤတစုန့ၣ်, ယမ့ၢ်တအိၣ်လၢဟီၣ်ခိၣ်လၢၤဘၣ်န့ၣ်, ယကက့ၤအိၣ်ဒီးနၤ လၢမူခိၣ်ဘီမုၢ်, ယထုကဖၣ်ဃ့နၤ, လၢယ့ၣ်ၡူးခရံာ်မံၤန့ၣ်လီၤ. အၤမ့ၣ်. အၤမ့ၣ်. ယကထုကဖၣ်လၢနဂီၢ်နီၤ ဖဲလီၤကွံဒ့ၣ်. အိ တၢ်ဘျုးဒိၣ်မး ပၢ်ကစၢ် လၢတၢ်ပူၤဖျဲးဟဲတုၤဝဲလၢပမူဒါ ဒီးအဒူၣ်ဖိထၢဖိအဖိလံၤသ့ၣ်တဖၣ် တၢ်ဘျုးဒိၣ်မး ကယူၢ်ထီၣ်ထီနၤ ပၢ်ကစၢ်, မူခိၣ်ဘီမုၢ်န့ၣ် မူခိၣ်ကလူးစူၤပှံၤစးညီ, ခီဖျိလၢပဒီပုၢ်ဝဲၢ်သ့ၣ်တဖၣ်စူၢ်က့ၤနာ်က့ၤနၤ, အိ ပၢ်ကစၢ် တၢ်ဆၢကတီၢ်ခဲနံၣ်အံၤန့ၣ် တၢ်လၢတဂ့ၤတဝါဘၣ်သ့ၣ်တဖၣ် တၢ်လီၤစဲလီၤစၢၤလၢကတၢ်ဒဲးဘးသ့ၣ်တဖၣ် ပဒိးထဲးဟံၣ်ခဲလၢာ်ခဲဆ့လၢယ့ၣ်ၡူးခရံာ်မံၤ, အိ ခးဟံၣ်ခဲလၢာ်ခဲဆ့ လီၤပှီၢ်ဟံၣ်ခဲလၢာ်ခဲဆ့, မ့မ့ၢ်တခီ တၢ်မုာ်တၢ်ခုၣ် တၢ်အိၣ်ဆူၣ်အိၣ်ချ့ တၢ်လၢတၢ်ပှဲၤလၢကစၢ်ခရံာ် နဟဲမၤဝံၤပှၤလၢထူၣ်စုညါအလိၤန့ၣ် မ်အိၣ်ဒီးပမိၢ်ဂၤ ဒီးပဝဲၢ် ဒီးပပုၢ် ဒီးပဒီပုၢ်ဒီတံၤဖံးခဲလၢာ်ခဲဆ့, ပၢ်ကစၢ်လုၢ်ဘၢဃာ်က့ၤ ပၢဆှၢက့ၤ ဆိၣ်လိအီၤ ယွၤစီဆှံ ပၢ်ကစၢ် ဘျၢအီၤလၢနစိနကမီၤလၢတၢ်ဆၢကတီၢ်ခဲနံၣ် ပၢ်ကစၢ်, အိ ယွၤစီဆှံနကလူလီၤနမ့ၣ်အူ ပၢ်ကစၢ်လူလီၤထီၣ်ဘၣ် ပဒီပုၢ်ဝဲၢ်သ့ၣ်တဖၣ်လၢစူၢ်က့ၤနာ်က့ၤနၤခံန့ၣ် ပၢ်ကစၢ်, အိ ပၢဆှၢက့ၤ တၢ်လၢအတမုာ်တဂ့ၤဘၣ်သ့ၣ်တဖၣ် စူၢ်တမုာ်စးတမုာ်သ့ၣ်တဖၣ်မ့ၢ်အိၣ်န့ၣ် လၢယ့ၣ်ၡူးခရံာ်မံၤ ပထီဒါခဲလၢာ်ခဲဆ့, မ့မ့ၢ်တခီ ပၢ်ကစၢ် တၢ်အမုာ်လၢကစၢ်ခရံာ်တခါန့ၣ် မ်အိၣ်ဝဲလၢပမူဒါ ဒီးပှၤလၢဘၣ်ထွဲဘၣ်ဃးဒီးပပုၢ်ဖံး ပဝဲၢ်ဖံးကိးနီၢ်ဂၤဒဲး, ပၢ်ကစၢ် ပၢဆှၢက့ၤ ပၢဆှၢက့ၤ ပၢ်ကစၢ်, ဒီးတဘျီဃီ ယဆိၣ်ဂ့ၤက့ၤ ပၢ်ကစၢ်, မ်အိၣ်ဆူၣ်အိၣ်ချ့, မ်ဂံၢ်ဆူၣ်ဘါဆူၣ်, မ်လၢပှဲၤဒီးတၢ်စူၢ်မံစးမုာ် တၢ်စူၢ်ခုစးခု, တၢ်လၢအမၤဝဲသ့ၣ်တဖၣ် ပဝဲၢ်တၢ်ဖံးတၢ်မၤ, ဒီးပမူဒါတၢ်ဖံးတၢ်မၤ ဒီးပပုၢ်တၢ်ဖံးတၢ်မၤခဲလၢာ်ခဲဆ့, အမၤဝဲသ့ၣ်တဖၣ်န့ၣ် ကဆူၣ်ထီၣ်စၢ်ထီၣ်ဝဲ ဘီၣ်ထီၣ်ညီထီၣ်ဝဲ, ဘှံးမုာ်စးဖှံမံန့ၢ်အီၣ်ဝံၤ, အိ ပၢ်ကစၢ် ယဆိၣ်ဂ့ၤက့ၤပမူဒါ ဒီးပှၤလၢဘၣ်ထွဲဘၣ်ဃးပဝဲၢ်ဒီးပပုၢ်ကိးနီၢ်ဂၤဒဲးလၢတၢ်ဆၢကတီၢ်ခဲန့ၣ် ယစံးဘျုးက့ၤနၤ ပၢ်ကစၢ် ယယူၢ်ထီၣ်ထီနၤ ယထုကဖၣ် ယ့ၣ်ၡူးခရံာ်မံၤန့ၣ်လီၤ. အၤမ့ၣ်. အၤမ့ၣ်. တၢ်ဆၢကတီၢ်ခဲန့ၣ်အံၤ မ့ၢ် နတမ့ၢ်ပှၤလီၢ်လံၤလၢၤဘၣ်, ကဝဲၢ် နတမ့ၢ်ပှၤလီၢ်လံၤလၢၤဘၣ်, သုနတမ့ၢ်ပှၤလီၢ်လံၤလၢၤဘၣ်, ပနီၢ်နီၢ်တမ့ၢ်ပှၤလီၢ်လံၤလၢၤဘၣ်, နမ့ၢ်ပှၤစီၤလံ, အလီၢ်လံၤမုၢ်ဃီန့ၣ် ခးဟံၣ်လၢ လံာ်စီဆှံတဲဝဲ, ပှၤလၢအစူၢ်က့ၤနာ်က့ၤကစၢ်ခရံာ်န့ၣ် မ့ၢ်ပှၤလၢအစီၤနီၤ, အလီၢ်လံၤခါန့ၣ် တဘၣ်ဃးဒီးလီၤဘၣ်. တၢ်လီၢ်လံၤခါန့ၣ် ငါလဲၣ်န့ၣ် လၢတၢ်ဟဲလီၤစဲလီၤစှၤ စီၤအၤဒၣ်အဂီၢ်ခါန့ၣ် အတၢ်ကနၣ်တၢ်အဂီၢ်ခါန့ၣ် အအိၣ်ဆ့စးခါန့ၣ်, မ့မ့ၢ်တခီန့ၣ် တၢ်စီၤဟဲလံနီၤ, တၢ်စီၤန့ၣ်ငါလဲၣ်နီၤ, ကစၢ်ယ့ၣ်ၡူးခရံာ်န့ၣ်, ကစၢ်ယ့ၣ်ၡူးခရံာ်အိၣ်လၢနပူၤလံမ့ၢ်, ကစၢ်ယ့ၣ်ၡူးခရံာ်အိၣ်လၢနပူၤလံနီၤ, နမ့ၢ်ပှၤလၢအစီၤ, ဒီးနမ့ၢ်ပှၤလၢကစၢ်ယွၤအဲၣ်နၤဒိၣ်မး, ကစၢ်ယွၤကဖးမူနၤယံာ်ယံာ်ထီထီ, ကစၢ်ယွၤကစူၢ်နၤလၢကစၢ်ယွၤတၢ်ဖံးတၢ်မၤ, ဒီးနမ့ၢ်ပှၤလၢနအဲၣ်နမိၢ် နအဲၣ်နပုၢ်နဝဲၢ်အဃိန့ၣ်, ပှၤကစၢ်ယွၤကလုၢ်ကထါတဲဝဲဒ်လဲၣ်, ပှၤလၢအအဲၣ်အမိၢ်ကွၢ်ထွဲအမိၢ်သ့ၣ်တဖၣ်န့ၣ် ကစၢ်ယွၤကဖးမူအယံာ်ယံာ်ထီထီ, အဃိန့ၣ် ယကဲနပုၢ်နီၤ, ဆၢဂ့ၤဆၢဝါက့ၤနၤ, မ်နကလၢပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ထီဘိ, လၢတၢ်ဖံးတၢ်မၤအပူၤ တၢ်စူၢ်မံစးမုာ်ကအိၣ်ဒီးနၤထီဘိ, ဒီးတၢ်လၢနလိၣ်ဘၣ်သ့ၣ်တဖၣ် နကန့ၢ်ဘၣ် နကထံၣ်ဘၣ်ခရံာ်မဲာ်, ဆၢဂ့ၤဆၢဝါက့ၤနၤလၢယ့ၣ်ၡူးခရံာ်မံၤ, ဒီးပနီၢ်စ့ၢ်ကီးနီၤ, မ်ကစၢ်ယွၤတၢ်မုာ်အိၣ်ဒီးနၤထီဘိနီၤ, ဂဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ တၢ်မၤနၢၤ တၢ်စူၢ်ခုစးခု မ်အိၣ်ဒီးနၤထီဘိ, ဆၢဂ့ၤဆၢဝါက့ၤနၤလၢယ့ၣ်ၡူးခရံာ်မံၤ, ဒီးပမုၢ်ဂၤစ့ၢ်ကီးနီၤ, ယသးခုဒိၣ်မး မုၢ်ဂၤ ဖီဃုနၤတကဲမး, ယသးခုဒိၣ်မးနီၤ လၢ ပန့ၣ်ထံၣ်ဒီးကစၢ်ဒီး ပန့ၣ်ဟဲဆီၣ်ဝဲနၤ တၢ်ကဃၢတအိၣ်ဘၣ်နီၤ, အိၣ်လၢတၢ်သးခုကစီၣ်တခါ, ဒီးနတူၢ်လိာ်အကဲတၢ်သးခုလၢယဂီၢ်ဖးဒိၣ်, အါန့ၢ်ဟံၣ်ဒိၣ်န့ၣ်ဟံးန့ၣ် ကစၢ်ယွၤလၢမူခိၣ်န့ၣ် အသးခုကဒိၣ်ဒီး ခီဖျိလၢန့ၢ်ဘၣ်တၢ်သးစူၤမူ, ကစၢ်ယွၤန့ၣ် အတလိၣ်ဘၣ် ပထံဖှံလၢၤဘၣ်, အတလိၣ်ဘၣ်ပနါတကါ, အတလိၣ်ဘၣ် ဃုဖျါဆိဒိးလဲၣ်, အတလိၣ်ဘၣ်ဝဲနီတမံၤဘၣ်, အလိၣ်ဘၣ်ဝဲလၢပသးစူၤမူတဖျၢၣ် ပကလါခါန့ၣ်, ဘၣ်မနုၤလိၣ်ဘၣ်ဝဲတဖီန့ၣ်ညါလဲၣ် စံညါ ဘၣ်မနုၤလၢအလိၣ်ဘၣ်ဝဲတဖီန့ၣ်ညါလဲၣ်နီၤ, ခီဖျိလၢအကဲအတၢ်ဒီး အတၢ်အိၣ်ဆူၣ်ဖိဃီန့ၣ်, အကဲယွၤတၢ်တခါန့ၣ်, ပကစၢ်ယွၤ လၢတမ့ၢ်ပနီၢ်ခိဃီဘၣ် လၢပကလါန့ၣ် အကဲယွၤတၢ်မး အကဲယွၤတၢ်မးမ့ၢ် အဃိန့ၣ် ကစၢ်ယွၤဟဲတူၢ်ဆံးစၢ်လၢပဂီၢ်, ဒီးယစံးဘျုးကစၢ်ယွၤလၢနတူၢ်လိာ်က့ၤကစၢ်ယွၤ, ခဲန့ၣ်နကဲက့ၤပှၤခရံာ်ဖိလီၤ, နကဲပှၤခရံာ်ဖိ, အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါပဝဲနီၤ, နကဲပှၤခရံာ်ဖိလံ, ဒီးပပုၢ်, ဒီးပ, နကဲပှၤခရံာ်ဖိလံမ့ၢ်နီၤ, ဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါန့ၣ်ဒီး ကစၢ်ယွၤက့ၤပှၤဖဲအိၣ်ဧါ. န့ၣ်, မ့ၢ်အဟဲအိၣ်နၤတဘျီတဘျီ ယကတဲအီၤမ့ၢ်နီၤ, ဟဲအိၣ်နၤတဘျီ ဟဲဘါယွၤ, ဒီးပစှၤစ့ၢ်ကီးနီၤ ဒ်ဘံစၢ်စူၤနၤစှၤနီၤ လၢနမ့ၢ်ကစၢ်ယွၤက့ၤပှၤလၢကစၢၢ်လံပၢ်, ဃုနတၢ်ဆၢကတီၢ်ကွၢ်ကစၢ်တပၢဆှၢ, ဟဲအိၣ်ကိးပူၤမုၢ်ဂၤ, ဟဲဟ့ၣ်ဂံၢ်ဟ့ၣ်ဘါ လၢတၢ်စူၢ်တၢ်နာ်အပူၤ လၢပဒိၣ်ထီၣ်ထီထီၣ်ဘၣ် သးခုဒိၣ်မးမ့ၢ်, ဝဲဒၣ်တပျ့ၤဒ်လဲၣ် နကဘၣ်ဟးဒ်, ခီယဲၢ်, တဲဘါထုကဖၣ်ဟဲကီးလၢ, ယဒီပုၢ်ဝဲၢ်ဒီး ပလဲၤမံလၢဒၢးဒီး, ကဲဒီးနပၢ်ဖိဒိၣ်ဒီး, လၢနပၢ်ဝဲၢ်နီၣ်ဂၤန့ၣ် တဲဃီဝဲ, နပၢ်ဝဲၢ်နီၣ်လၢပၢ်ဂၤန့ၣ်, လဲၤဃီ လဲၤဃီဟဲကီးမး လဲၤဃီ, ဆိကမိၣ်ဆိက့ၤနခိၣ်လံၤမိၢ်နီၤ, ဘါထုကဖၣ်, တၢ်ဆါဖးယံာ်လံ, ကစၢ်ယွၤန့ၣ် အိၣ်ဒီးစိကမီၤနီၤမ့ၢ်, ထုကဖၣ် စိကမီၤ ယွၤစိကမီၤ ကမၤကဲတၢ်တဘျီ အၤမ့ၣ်. တၢ်ဆူးတၢ်ဆါ ခိၣ်လၢမိၢ်ဆါသ့ၣ်တဖၣ်လၢကစၢ်ယ့ၣ်ၡူးခရံာ်အမံၤ ဒိးန့ၢ်က့ၤတၢ်ယါဘျါ, အၤမ့ၣ်. လၢကစၢ်ယ့ၣ်ၡူးခရံာ်အမံၤ တၢ်ထူၣ်ဖျဲးဟဲတုၤအီၤ, လၢကစၢ်ယ့ၣ်ၡူးခရံာ်အမံၤ တၢ်ယါဘျါဟဲတုၤအီၤလံ. ပၢ်ကစၢ်ယွၤ ယစံးဘျုးနၤ နမၤလၢနမၤဘျါက့ၤယမံၤဘၣ် လၢကစၢ်ယ့ၣ်ၡူးခရံာ်အမံၤ ဝဲဒၣ်ဒိးန့ၢ်က့ၤတၢ်ဆိၣ်ဂ့ၤ ဒိးန့ၢ်က့ၤတၢ်ထူၣ်ဖျဲး ဒီးမ့ၢ်တၢ်သးခုဒိၣ်အါလီၤ. ပၢ်ကစၢ်ယွၤ ယစံးဘျုးနၤ နမၤလီၤ လၢနဒုးသးခရံာ်အီၤလၢတနံၤညါ, မ်တလးကပီၤဘၣ်ထွဲပၢ်တဂၤ စံးဆၢပၢ် ယစံးဘျုးနၤ စံးထီၣ်ပတြၢၤနၤတဂၤလီၤ လၢယ့ၣ်ၡူးခရံာ်အမံၤ. အၤမ့ၣ်. ယဆိၣ်ဂ့ၤ ယမုၢ်ဂၤခိၣ်လၢမိၢ်ခံပၢ်အံၤ လၢကစၢ်ခရံာ်ဘၣ်တၢ်ဖျ့ဘၣ်တၢ်တီၢ်န့ၣ်, မ်တၢ်ယါဘျါအိၣ်ထီၣ်ဝဲခံန့ၣ်, အထူၣ်ဃံကွဲ ဖံးညၣ် သွံၣ်ထံခဲလၢာ်ကဆ့ ဘၣ်လီၢ်ဘၣ်စးခံန့ၣ် လၢတၢ်ခဲလၢာ်, ခိၣ်လၢမိၢ်ကဂံၢ်ဆူၣ်ဘါဆူၣ်ထီၣ်, ဂံၢ်ဆူၣ်ဘါဆူၣ်ထီၣ်ခံန့ၣ်, ယကိးထီၣ်နၤ ဂံၢ်ဆူၣ်ဘါဆူၣ်ထီၣ်ခံန့ၣ် လၢကစၢ်ခရံာ်မံၤ, တၢ်အိၣ်ဆူၣ်အိၣ်ချ့န့ၣ် အိၣ်ဝဲလၢယမုၢ်ဂၤအပူၤ, တၢ်ဂံၢ်တၢ်ဘါန့ၣ် အိၣ်ဝဲလၢယမုၢ်ဂၤအပူၤ, ဒီးခိၣ်လၢမိၢ်ခံပၢ်အံၤ ဂံၢ်ဆူၣ်ဘါဆူၣ်ထီၣ်က့ၤ ဘျါက့ၤလၢယ့ၣ်ၡူးခရံာ်မံၤ, ဒီးတကးဒံးဘၣ် လၢနခရံာ်ဝဲဒၣ်, လၢယ့ၣ်ၡူးခရံာ်မံၤန့ၣ် ထူၣ်လၢအခိၣ်စ့ၢ်ကီးန့ၣ် လီၤကဆှးက့ၤခဲလၢာ်ခဲဆ့, လၢကစၢ်ခရံာ်ဘၣ်တၢ်ဖျ့ဘၣ်တၢ်တီၢ်န့ၣ် ကတိၤတၢ်ယါဘျါ, မ်ဘျါက့ၤခံန့ၣ်, မုၢ်ဂၤနမၤဟူဝဲက့ၤ, မၤဟူက့ၤန့ၣ်, မၤစၢ်ဒ်လီၤ, အဆါယၤအဆိဒၣ် လၢယ့ၣ်ၡူးခရံာ်မံၤန့ၣ်, အထူၣ်ဖျါခံကွဲခဲလၢာ်က့ၤလီၤကဆှးက့ၤ, လၢယ့ၣ်ၡူးခရံာ်မံၤန့ၣ်, ဘျါက့ၤခံန့ၣ်, လၢယ့ၣ်ၡူးခရံာ်မံၤန့ၣ်, ဘျါက့ၤခံန့ၣ်, မၤဆါတဲဆါ, ပှၤဆှၢတယဲၢ်ဘျါန့ၣ် ဟဲလၢနၤလီၤ, နမ့ၢ်ကစၢ်ယွၤလၢအယါဘျါတၢ်လီၤ. ယၤဝ့ၤရၤဖါ နမ့ၢ်ကစၢ်ယွၤလၢအယါဘျါတၢ်လီၤ. လၢယ့ၣ်ၡူးခရံာ်မံၤန့ၣ်, ဘျါက့ၤခံန့ၣ်, တၢ်ဆူးတၢ်ဆါန့ၣ် တဘၣ်ဃးဒီးယမိၢ်ဂၤဘၣ်. ယထီဒါနၤလၢယ့ၣ်ၡူးခရံာ်မံၤ, ဒီးပှၤခဲလၢာ်ခဲဆ့, တၢ်ယါဘျါမ့ၢ်အိၣ်ထီၣ်ဝဲခံန့ၣ်, လၢကစၢ်ခရံာ်မံၤ, အၤမ့ၣ်. ဒီး နအိၣ်ဝဲတဘျီဘျီ နတဲတၢ်စ့ၢ်ကီး နတဲတၢ်ဒီးကစၢ်ယွၤန့ၣ်, တဲတၢ်တဆီ နတဲနဖိန့ၣ်, ဟ့ၣ်ဒီးဟ့ၣ်ဂံၢ်ဘါဆီ နလိၣ်ဘၣ်တၢ်တခါခါ, နကိးထီၣ်ကစၢ်ခရံာ်မံၤ, ကစၢ်ယ့ၣ်ၡူးခရံာ် မၤစၢၤယၤ, တၢ်ဂ့ၢ်တခါဂ့ၤတကဲ နတဲဒီးတခါ နတဲဒီးနဖိနယုၢ်နီၤ. စးလီၤတၢ်တခါခါခွါ, မ့ၢ်လၢတၢ်ကီတၢ်ခဲမ့ၢ်အိၣ်တခါခါန့ၣ် န့ၣ်တဲဘၣ်အီၤနီၤ, အဝဲဒၣ်မ့ၢ်ပပာ်မး မ့ၢ်ပပာ်, အဃိန့ၣ် ဒ်သိး ယဲဒၣ်ယဖိမ့ၢ်ဃ့တၢ်လၢယအိၣ်န့ၣ်န့ၣ် မ့ၢ်ဃ့တၢ်မကလီၤတၢ်လၢ အကြၢးဒီးအီၤန့ၣ်န့ၣ် ယဟ့ၣ်လီၤမးနီၤ, ယဖိခွါန့ၣ်န့ၣ် ယဖိမုၣ်ခွါ ယဖိခွါန့ၣ် ယပာ်န့ၣ်န့ၣ် ယပာ်အိၣ်ဆူၣ်လၢဃၢၤခံလၢညါအံၤ, မ့ၢ်တူၢ်ဘၣ်ခါန့ၣ် ဒီးအိၣ်ဒံးတခါဒံး ပရၢလၢဒိၣ်ကတၢၢ်, ခံနံၤနကဲယွၤအဖိလံမး, ကဲယွၤထူယွၤဖိလံ, နမ့ၢ်တအိၣ်လၢဖိလၢၤဘၣ်န့ၣ် နအိၣ်လၢမူခိၣ်လံ, နက့ၤထီၣ်လၢမူခိၣ်လံ, မ့ၢ်တအိၣ်လၢဖိလၢၤဘၣ်န့ၣ်, အဃိန့ၣ် လၢ တၢ်ဘျၢထံခါန့ၣ် နအဲၣ်ဒိးဘျၢခိၣ်ယၤမ့ၢ်ဧါ. လၢနၤန့ၣ် အဲၣ်ဒိးဘျၢက့ၤနခိၣ်ယၤဝဲ, အဃိန့ၣ် နအဲၣ်ဒိးဘျၢခိၣ် မ့ၢ်ဘျၢခိၣ်, သရၣ်အိၣ်ဖဲတဂၤ သရၣ်ဒိၣ်တဂၤ, ပမၢပသရၣ်ဒိၣ်မးဟဲထီၣ်ဘျၢနၤစ့ၢ်, မ့ၢ်သရၣ်ဒိၣ်ထီၣ်ဘျၢနၤလၢခံတဘျီ, ကလဲၤနတူၢ်လိာ်ဘျီန့ၣ် ယမၤတၢ်ဂ့ၤတၢ်ဘါ တမုာ်နၤက့လၢဒီးဖိဒိၣ် မၤတၢ်နပဘါနၤက့ၤဖီတၢ်ဂ့ၤ အိၣ်ဒံးထံၣ်ထံၣ်ထံၣ်ဂ့ၤတၢ်ကိးယသရၣ်အံၤ, နနာ်က့ၤကစၢ်ခံလၢမး, ဖဲလၢနဘၣ်, န့ၣ်ပသးလီၤလၢနတဲခါန့ၣ်ညါ, လၢယတဲနၤခါန့ၣ်အစဘျ့, နတဘၣ်မၤတၢ်ဂ့ၢ်တၢ်ကျိၤ တၢ်သံတၢ်ကွဲနီတမံၤလၢၤဘၣ်, ယမ့ၢ်ကွၢ်ဒ်သိးလၢ ယမ့ၢ်ကွၢ်လၢညါနီၤ အဝဲအိၣ်လၢဆိးလၢခံန့ၣ် ကဲလၢဟံၣ်ခိၣ်မး ပှၤဖးလၢဟံၣ်ခိၣ်န့ၣ် ပှၤဟံၣ်ကစၢ်မးနီၤ, န့ၣ်န့ၣ် ယဲကစ့န့ၣ်န့ၣ် ပှၤတြီအီၤရၣ်ဒိၣ်မး တၢ်အကီၢ်စးဖးနးလံမး, ဝဲပှဲၤဒၣ်န့ၣ် ပတဲလၢ ပမ့ၢ်ကွၢ်ကစၢ်န့ၣ် အၢၣ်လီၤဆၢကဘၣ်က့ၤယွၤလီၤ, ယလၢပှၤကဃၢၤလၢ တဲလၢအိၣ်လၢတၢ်လုၢ်တၢ်လၢ်ကမး တဲဝဲဒၣ် အတၢ်ဘါယွၤတစ့ဘၣ် အတၢ်ကဲဟံၣ်ကစၢ်န့ၣ် ဖိလံၤလၢအမၤတၢ်လုၢ်တၢ်လၢ်ရၣ်လဲၣ်ဘါယွၤတစ့ဘၣ်, အဃိန့ၣ်ဘျီန့ၣ် ကစၢ်န့ၣ် ဝံန့ၣ် ထံဆူၣ်ထဲလီၤဒၣ် အကစ့မးတဟါန့ၣ်, လၢအဖိခွါဘါယွၤတဂၤလီၤ လၢကဝဲၢ်ကီၢ်စူၣ်စၢန့ၣ်နီၤ, လၢမဲာ်ပူၤကံၤ, အဟဲဃီၤဘါထုကဖၣ်က့ၤ အလီၤဒၣ်တဲဒၣ် စါစံဧါ စါမိၢ်န့ၣ်ဘျီဒီး တူၢ်လိာ်က့ၤခရံာ်လီၤတဲဝဲဒၣ်, န့ၣ်ဘျီန့ၣ် ကဝဲၢ်ဂၤန့ၣ် ဘါက့ၤယွၤဝံၤဒီး ဘါယွၤဟဲဃီၤ 6 နၣ်ရံၣ် ဘါက့ၤယွၤဝံၤ 7 နၣ်ရံၣ် သးစမူဟးထီၣ်တဂီၤ, ခီပညီ တန့ၢ်ဒိထူၣ်ဒိဘျၢနီတမံၤလၢၤဘၣ် တၢ်ဆၢကတီၢ်လၢမး, တဲတၢ်မုၢ်လၢ်န့ၣ် တူၢ်လိာ်ဒံးခရံာ်ဒံး, တူၢ်လိာ်ခရံာ်ဒီး လၢဘၣ်တၢ်ပူၤဖျဲးဆှါ, စံးဘျုးကစၢ်ယွၤမူနီၤ, အဆၢကတီၢ်မ့ၢ်န့ၣ် တူၢ်လိာ်လၢအိၣ်ဆူၣ်အိၣ်ချ့ဒ်န့ၣ် မၤလၤကပီၤန့ၣ် ဖးဂ့ၤဒံး ယဆိကမိၣ် န့ၣ် နနၢ်ဟူဘၣ်ဒံးအကလုၢ်မး မ့ၢ်တလဲၤနကဲယွၤအဖိလၢန့ၣ် နတူၢ်လိာ်ကစၢ်ခရံာ်လၢ နနာ်ကစၢ်ခရံာ်ဖိဒီးနတူၢ်လိာ်လံမး, လၢပဝဲၢ်စ့ၢ်ကီး လၢပပှ့ၤစ့ၢ်ကီးနီၤ, ဘၣ်ဆၣ်အိၣ်က့ၤလၢတၢ်လၢဒီဘျၢထံခဲန့ၣ် အကဲတၢ်ပနီၣ်တခါလၢ လၢပှၤကညီမဲာ်ညါ, စူၢ်က့ၤနာ်က့ၤကစၢ်ယွၤ, အဃိန့ၣ် ယအဲၣ်ဒိးတဲနၤမူဂၤနီၤ ယဝဲၢ်ယပုၢ်နီၤ သရၣ်နကမၤစၢၤလၢသရၣ်ဒိၣ်ဟဲဘျၢတဘျီ, အနီၢ်ကီၢ်န့ၣ် ယမ့ၢ်ဘျၢနၤစ့မး ဘၣ်ဆၣ်လၢယပၢ်အအိၣ်ဒီးတၢ်ဘျၢယၤအဃိန့ၣ် ယတဘျၢနၤဘၣ်, ဒီးပှၤမ့ၢ်လၢသရၣ်ဒိၣ်တဂၤ ကဟဲဘျၢစုမးနီၤ, ဒီးယကဟဲအိၣ်နၤလၢခံဒံး, ယကဟဲအိၣ်နၤ ဟဲဝဲဒၣ်ဃီမ့ၢ်စၢ်န့ၣ် ဟဲအိၣ်ပှၤ ဒီးနံၤလီၤတၢ်ဆၢကတီၢ်န့ၣ် ယမ့ၢ်ဟဲအိၣ်နၤလၢခံ ပကဟဲရ့လိာ်သး, 2027 ယဟဲက့ၤကဒီးအဃိ ယကဟဲ, ယဟဲဟးတၢတဘျီ ယဟဲမုာ်ထီၣ်ဒီးတဟါ တခါ, ယတတဲနၤဒံးဘၣ်, ယတတဲနၤတခါမူဂၤ, နလီၤအဲၣ်ပမၤမူဂၤနၤ ယဝဲၢ်ကၠီနက့မုၢ်နီၤလီၤ, ယဝဲၢ်ကၠီ, လီၤယဝဲၢ်ကၠီနက့ ယကွၢ်ကဲပှၤတဂၤလၢစူၢ်က့ၤသးဝါ, သးဝါ သးဝါ, ပူၤပူၤလၢဖိနီၤ, အဃိန့ၣ် နမ့ၢ်ထီဒိၣ်ဖိထၢဖိဒီး ဘိးဘၣ်သ့ၣ်ညါပှၤကဲ တထီၣ်ပှၤဒံးဧါ, တထီၣ်ပှၤဒံးဘၣ်, တထီၣ်ပှၤဒံးဧါ, ဘၣ်ဘၣ်ကဲစီၤပီလူးအီၤစ့ယ့, ဘၣ်ကဲစီၤပီလူးစ့, ကဲစ့ယ့, စီၤယတဲန့ၣ် နကကဲထီၣ်ပှၤတဂၤလၢအမၤစၢၤက့ၤ တၢ်အိၣ်ဖှိၣ်ခိၣ်နၢ်ဖဲအံၤ, နကမၤစၢၤက့ၤတၢ်လၢသူၣ်လၢသးပှၤ, နနာ်စပှၤကတၢၢ်နီၤ, နကဲထီၣ်ယွၤအခ့အပှၤ, နကမၤစၢၤတၢ်ဖဲတၢ်အိၣ်ဖှိၣ်ပူၤ, ပှၤကဖးဖျဲးနၤ, ပှၤကယူးယီၣ်ဖးဖျဲးနၤ, နမ့ၢ်ပှၤတဂၤလၢအိၣ်ဒီးဆူၣ်ဆဲးလၤကပီၤဖးဒိၣ်ညါ ကွၢ်လၢနသးပူၤခါနီၤ, ယထံၣ်လၢနသးကိးခါန့ၣ် နသးန့ၣ် အကဲတၢ်ဂၢၢ်တၢ်ကျၢၤအိၣ်မး, တမ့ၢ်လၢပှၤလၢ နာ်န့ၢ်အီၤတသ့ဘၣ်, ကဲပှၤလၢပှၤနာ်န့ၢ်နၤသ့, ကစၢ်ကဆိၣ်, ကစၢ်ယွၤန့ၣ်သ့ၣ်ညါဝဲမး, ပှၤဟဲအိၣ်နၤမုာ်ရၣ်မူဂၤဒီး ကၠီ အမါနဂၤလဲၣ် ခံန့ၣ် တၢ်ဖံးတၢ်မၤနဂၤလဲၣ်, မါတနၤမံၤဝဲဒၣ်, မၤလီၤ, မၤဘုခ့, မၤ မၤဝဲဒၣ်န့ၣ်ဘၣ် ဘုခ့န့ၣ်, မၤအီၣ်ယန့ၣ်လီၤ, မၤအီၣ်ဆံးတကဲးဖိ, ကစ့ ကူဘျါလဲၣ်နီၤ. တဲလၢဖံးတၢ်မၤတၢ်ဒ်အပူၤတဂၤန့ၣ် တအိၣ်နီတမံၤဘၣ်. တမၤနီ တၢ်မၤလိတအိၣ် တၢ်မၤဒိတအိၣ် တမၤလိတၢ်နီတထံၣ်ဘၣ်. အတမ့ၢ်တၢ်မၤလိနီတထံၣ်ဘၣ်. ဒိၣ်ထီၣ်ဒီးပမၢညါကွၢ်ပနၢ်တခါန့ၣ် ပှၤပူၤဒီးန့ၢ်အပၢ်စံဒီးဘျီကွၢ် မၤစၢၤတၢ် လံာ်စီဆှံလၢစီၤပ့းတရူးန့ၣ် စီၤပ့းတရူးန့ၣ် တမၤလိတၢ်နီတထံၣ်ဘၣ် တဲကစၢ်ယွၤကလုၢ်ကထါန့ၣ် ကစၢ်ယွၤကစူၤအီၤ နဖိဝဲၢ်ကိးဂၤ ကစၢ်ယွၤကစူၤအီၤ ကဟးတဲတၢ်သးခုကစီၣ် ကၠီ ယထုကဖၣ်လၢနဂီၢ်ထံးဒီးမး ကွၢ်န့ၣ် ကစၢ်ယွၤအဲၣ်ဒိးစူၤနၤ အၤမ့ၣ်. တၢ်ကစီၣ် နမ့ၢ်စရၣ်လၢအဂ့ၤကတၢၢ်လီၤ. နမ့ၢ်ကစၢ်, နမ့ၢ်စီၤပၤခဲလၢာ်စီၤပၤ, နမ့ၢ်ကစၢ်ယွၤလၢအမူဝဲ, ဆိၣ်ဂ့ၤက့ၤပကၠီ, နတၢ်အဲၣ်ဒိးနတၢ်တိာ်ဒ်လဲၣ် မ်လဲၤထီၣ်ဘၣ်ထီၣ်ဝဲလီၤ. အိပၢ်ကစၢ်, ဒုးကူၣ်ဒုးဖးအီၤ, စိာ်လိၤအီၤ, ပၢဆှၢအီၤ, နတၢ်တိာ်ဒ်လဲၣ်ပၢ်ကစၢ်, နကစိာ်လိၤ နကထီၣ်ဘၣ် နကထူၣ်ထီၣ်ဝဲ, နကွၢ်ပှၤလၢအစးလီၤပၢ်ကစၢ်, နတကွၢ်ပှၤလၢအဖျိဒိၣ်ဖျိထီဘၣ်, နတကွၢ်ပှၤလၢအစ့ကူၣ်စ့ကူၣ်ဘၣ်ဘၣ်, မ့ၢ်ဟီနကွၢ်ပှၤလၢအစးဖျၢၣ်, ပၢ်ကစၢ်တဆိၣ်ဂ့ၤက့ၤ ပဒီပုၢ်ဝဲၢ်, ပဝဲၢ်လၢပဆၢကတီၢ်ဖဲန့ၣ်, လံာ်စီဆှံခရံာ်န့ၣ်, မ်ယွၤတၢ်ကူ ယွၤတၢ်တိာ် ယွၤတၢ်ဖျဲးစ့ၢ်တဖၣ်န့ၣ် ကဲထီၣ်မူထီၣ်လၢဒီမါဝၤဖိ, နကမ့ၢ်ပှၤလၢအကဲခိၣ်နၢ်လၢပၢဆှၢတၢ်, အၤမ့ၣ်, အၤမ့ၣ်, နမ့ၢ်ပှၤလၢယွၤအခ့အပှၤလၢမၤစှၤဒီးဒီပုၢ်ဝဲၢ်ကဃၢလၢယွၤတၢ်ဖံးတၢ်မၤ, နကဆူၣ်ထီၣ်စးထီၣ် နကဘီၣ်ထီၣ်ညီထီၣ်, အိ ယွၤဃုထၢဆိနၤဒ်သိးနကစးထီၣ်, ဒီးပကထံၣ်အစၢ်, ဆၢဂ့ၤဆၢဝါက့ၤနၤ ယဆိၣ်ဂ့ၤက့ၤနၤ, ယ့ၣ်ၡူးခရံာ်မံၤန့ၣ်လီၤ. အၤမ့ၣ်, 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 ဆိၣ်ဂ့ၤနၤ, ဟါလ့လူယၤ, မ့ၢ်, ဒီး, မ့ၢ်မုၢ်ဂၤယဆိကမိၣ်ယဘၣ်လဲၤဒီးမဲာ်ညါဒီး, အဃိန့ၣ် ပကထံၣ်လိာ်သးလၢတၢ်ဆၢကတီၢ်မ့ၢ်ဘၣ်ဒီး, ဖဲမဟါပကလဲၤဘါယွၤလၢစိရိၤပူၤ နမ့ၢ်အဲၣ်ဒိးလဲၤထီၣ်နထီၣ်စ့, ပကဟ့ၣ်ဂံၢ်ဟ့ၣ်ဘါလိာ်သး ပတဲသကိးတၢ် ပဘါသကိးယွၤဖဲန့ၣ်, ဒ်လဲၣ်ဒ်လဲၣ်ဒီး ခံနံၤတမ့ၢ်ပှၤဘၣ်ဖီလၢၤဘၣ်နီၤ, တၢ်ဂ့ၢ်တၢ်ကျိၤန့ၣ် တဘၣ်နီတမံၤဘၣ်, နမ့ၢ်ယွၤအဖိလံ ယွၤလၢအမူဝဲဒၣ်ဒိၣ်န့ၢ်တၢ်ခဲလၢာ်, နကဲအဖိမုၣ်လံ, ဒီးပဝဲၢ်စ့ၢ်ကီး နကဲယွၤအဖိလံ, နတမ့ၢ်ဒ်သိးမုၣ်ကီၤလၢၤဘၣ်, ဖံမုၣ်ကီၤန့ၣ် နကဲတဂၤစၢၤ, အဂၤန့ၣ်ကဲပှၤလၢအစီလၢ, ပှၤဂၤန့ၣ်လၢအလီၤစၢၤလီၤစၢၤလီၤဆိၣ်လၢတၢ်ဒဲးဘးလၢစီၤဒၤဂၤန့ၣ်, အံၤ နမ့ၢ်ပှၤလၢအစီလၢယံၤမုၢ်ဂၤ, လၢနီၢ်ခိပမ့ၢ်စးဖျါစးပှၤမးနီၤ, ပစးလၢနီၢ်စးတပၤန့ၣ် နကလါဘၣ်တၢ်ဆဲးစီလံ, နမ့ၢ်ပှၤစီလံ, မ့ၢ်ဒၣ်ကစၢ်ခရံာ် မ့ၢ်တဂ့ၤ, နကဘၣ်တၢ်ဆဲးစီလံ ပနကကဲဝဲယွၤနၢ်စီလံယဲလီၤ. ဟါလ့လူယၤ, ဖးကနၣ်တိၢ်မးပူၤတကဲမုၢ်ဂၤ လၢနကပှ့ၤအီၣ်ပှ့ၤအီတၢ်ဒ်ဒၣ်, မၤ ဘၣ်ဆိၣ်ဂ့ၤမး ခီပညီကစၢ်ယွၤဆိၣ်ဂ့ၤအီၤမးဝဲဂ့ၤ, ခီပညီန့ၣ် အအဲၣ်ကစၢ်ယွၤအဃိ ကဲကစၢ်ယွၤအဖိအဃိန့ၣ် န့ၢ်တၢ်ဆိၣ်ဂ့ၤနီၤ, တၢ်ဆိၣ်ဂ့ၤအဃိန့ၣ် နီလီၤဒီးတဆူပှၤဂုၤပှၤဂၤ ဘၣ်ဆိၣ်ဂ့ၤနီၤ. အံၤ ပှ့ၤအီၣ်ပှ့ၤအီတၢ်လၢနအဲၣ်ဒိးအီၤ, က့ခါန့ၣ် အကဲတၢ်အဲၣ်လၢကစၢ်ယွၤအဲၣ်နၤ, ကစၢ်ယွၤတၢ်အဲၣ်နီၤ, ကစၢ်ယွၤတၢ်အဲၣ်လီၤဘၣ်အတၢ်အိၣ်မူပူၤန့ၣ် အဃိန့ၣ်န့ၣ်, အဃိန့ၣ် ပဆၢဂ့ၤဆၢဝါကနၤ လၢနတၢ်အိၣ်မူခါဆူညါအိၣ်မူယံာ်ယံာ်ထီထီ ပှဲၤဒီးဂံၢ်ဒီးဘါ, အကဲစံးကဒုလၢဖိလံအဂီၢ် ယံာ်ယံာ်ထီထီ, အဆၢကတီၢ်မ့ၢ်ဘၣ်ပကထံၣ်လိာ်သးဒီး, အၤမ့ၣ်, စၢ်ဆိၣ်ဂ့ၤနၤမ့ၢ်, တိၢ်န့ၢ်ထီဘိ, နကဲယွၤဖိလံ, တဘၣ်ဖီကနၤ တဘၣ်ဃးနၤလၢၤဘၣ်, ဒီးတၢ်ဂ့ၢ်တၢ်ကျိၤန့ၣ်တလိၣ်လၢၤဘၣ်, လိၣ်မးဘၣ်, နမ့ၢ်မၤန့ၣ်, နမ့ၢ်မၤန့ၣ် တၢ်ဂံၢ်တၢ်နါစ့ၢ်ကီးန့ၣ် အဟဲမၤတံာ်တာ်နၤစ့ၢ်, အဃိန့ၣ်မၤတံာ်တာ်ဒီး ခံနံၤန့ၣ် ကစၢ်ယွၤကစၢ်ခရံာ်အသွံၣ်လုၢ်ဘၢဃာ်နၤ, တၢ်တမံၤလၢအဟဲမၤတံာ်တာ်နၤတစ့ၢ်ဘၣ်, အပျံၤကစၢ်ခရံာ်ဘၣ်, ကစၢ်ခရံာ်အိၣ်လၢနပူၤန့ၣ်န့ၣ် အတနၢၤနၤနီတမံၤလၢၤဘၣ်, ကစၢ်ယွၤန့ၣ်ဒိၣ်ကတၢၢ်လီၤ. မၤနၢၤဝဲလၢတၢ်မူဝဲန့ၣ်, ဂ့ၤဆဲးဆဲးကွၢ်ဘျီ ကလံၤလီၤလီၤဘျ့ကတၢၢ် ဝံသးစူၤ ယဟ့ၣ်နၤတဘၣ်ခံဘၣ်ယဲလၢနပှ့ၤအီၣ်ပှ့ၤအီတၢ်, စၢ်ဆိၣ်ဂ့ၤနၤ, ဒီးပကထံၣ်သးလၢတၢ်ဆၢကတီၢ်ဘၣ်ဒီး, ပမ့ၢ်ထံၣ်သးတရၣ်ဒီး ပဖီၣ်လီၤခံ, မ့ၢ်ပဟဲဝဲ ပစံၣ်ညီၣ်လၢပဟဲလီၤ. တသ့ၣ်ညါနီၢ်ခိဒီးလၢ တၢ်လီၤဝံၤတသ့ၣ်ညါနီၢ်ခိ ဒီး ဟဲဃီလၢ ယကဟ့ၣ်နၤတဘၣ်ခံဘၣ်ယဲလၢပှၤ ပစံးဘျုးကစၢ်ယွၤလၢပကဲထီၣ်ပန့ၢ် ပမ့ၢ်ဂ့ၤတၢ်တမံၤဃီလၢခရံာ်ပူၤန့ၣ်နီၤ, ဒီးပကဲအံၤခီဖျိဒ်သိးသိး ပတၢ်စူၢ်တၢ်နာ်အီၤဒီးဒ်သိးသိး န့ၣ် ပသးခုထီၣ်ဒီးခဲအံၤ တမ့ၢ်အါဘၣ် တကဲလီၤ, ကဲထီၣ်တၢ်ဆိၣ်ဂ့ၤတကဲနီၤ, ကစၢ်ဆိၣ်ဂ့ၤနၤ, ဒီးကၠီဒီးတဲနၤ သ့ၣ်ညါထီဘိနီၤ လၢနကဲယွၤဖိနီၤ နကဲပှၤခရံာ်ဖိလံ, ဒီးပသရၣ်မ့ၢ်လဲၤဃုနၤသရၣ်ဒိၣ်ဃီဒီး ဘျၢစ့ၢ်ကီးထံ, ဒီးမုၢ်တနံၤပကန့ၢ်အိၣ်စ့ၢ်ကီးလၢမူခိၣ်ဘီမုၢ်, ကစၢ်ဆိၣ်ဂ့ၤနၤဒ့ခွါနီၤ လၢနတၢ်လဲၤခါဆူညါ ပှဲၤဒီးတၢ်အမုာ် ပှဲၤဒီးတၢ်အိၣ်ဆူၣ်အိၣ်ချ့ ပှဲၤဒီးတၢ်ဂံၢ်တၢ်ဘါ, ပှဲၤဒီးတၢ်သူၣ်ဖှံသးညီ မၤန့ၢ်အီၣ်ကဲ ဒိၣ်ထီၣ်ထီထီၣ် သူၣ်ထီၣ်သးထီၣ်, ဒီးဆၢဂ့ၤဆၢဝါလၢယ့ၣ်ၡူးခရံာ်ပူၤ, ကီၢ်စဲၣ်ကဲ, အဆါဒ်သိးလီၤ. အံၤလီၤ, မုၢ်ဂၤနခီကွၢ်, ခါဆူညါနတထံၣ်ဆါအါလၢၤဘၣ်, တထံၣ်လၢၤဘၣ် စွဲလီၤ, တထံၣ်လၢၤဘၣ်ခီဘၣ်, ဒိၣ်တၢ်စုဒ့မးဃုာ်လၢခဲဒ်, မူဂ့ၤလီၤ, လၢညါတဒိၣ်, ကစၢ်ယွၤ ဘၣ်လံ ပဝဲဒၣ်န့ၣ်, တတီတီကိးစဲအံၤဆံ, တတီတီကိးစဲအံၤဆံ, စဲအံၤဆံဧါ, စဲဆံဧါ, စဲဆံဘျီဘျီ, ကထီၣ်ခဲအံၤဘျီန့ၣ် ဘါထုကဖၣ်မ့ၢ်ဝံၤဘျီန့ၣ် တအိၣ်ထီၣ်နီတဘျီလၢၤဘၣ်, ဆိကမိၣ်တၢ်လၢကကနီၣ်မ့ၢ်တဂၤ, ယွၤလၢပဘါအီၤတဂၤအံၤ, နဘါယွၤစီၤကၠီလံနီၤ, လၢမံၤယ့ၣ်ၡူးတဂၤ အမၤတၢ်သ့ခဲလၢာ်, အသံတလဲၤဂ့ၤဆံးတၢ်မူဒီးစ့ၢ်ကီး, နတၢ်ဆါတခါအံၤတမ့ၢ်တၢ်နီတမံၤဘၣ်, အကဲတၢ်တကဲဒ်သိးအံၤလီၤအံၤ, ဆီၣ်ထံကဲလီၤ, အညီန့ၣ်ဟဲ, နဆိၣ်ဂ့ၤဆိၣ်ဝါနၤနီၤ, ဘၣ်ကစၢ်, ပစံးဘျုးနၤလၢနဖိခွါတဂၤအံၤဝဲတူၢ်လိာ်နၤလံ, ဒီးပတိစ့ၢ်ကီးတၢ်ယါဘျါလၢအပူၤ, တၢ်ဆူးတၢ်ဆါလၢဘၣ်အီၤယံာ်တ့ၢ်မးလံသ့ၣ်တဖၣ်န့ၣ် တဘၣ်ဃးဒီးဘၣ်, လံာ်ယ့ၣ်ၡူးခရံာ်မံၤန့ၣ် ဘျါက့ၤခဲလၢာ်ခဲဆ့လၢတဆၢကတီၢ်ခံန့ၣ်, အိ သးလၢဆံးသ့ၣ်တဖၣ်န့ၣ် ဘျါက့ၤခံန့ၣ်, တၢ်ကစၢ်လၢတဘၣ်ဂီၢ်ဘၣ်သ့ၣ်တဖၣ်န့ၣ် ဘၣ်ဂီၢ်ထီၣ်က့ၤခံန့ၣ်, တၢ်ကစၢ်အကျိခဲလၢာ်ခဲဆ့ လၢအမၤထံၣ်ကလံၤမ့ၢ်ဂ့ၤ မၤထံၣ်တၢ်တခါဂ့ၤတခါဂ့ၤလၢတဘၣ်ဂီၢ်န့ၣ် လံာ်ယ့ၣ်ၡူးခရံာ်မံၤ ဘျါက့ၤခံန့ၣ်, အိ တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ တၢ်သူၣ်ဖှံသးညီ တၢ်လၢတၢ်ပှဲၤလၢကစၢ်ခရံာ်တၢ်မၤဝံၤန့ၣ် အိၣ်ဝဲလၢပဒ့ခွါအပူၤ, ယွၤစီဆှံဘၣ်ကစၢ်နကထူဆိၣ်ဂ့ၤအီၤ ပၢဆှၢက့ၤအီၤလၢတၢ်သးဝံၣ်အနၢ် တၢ်အဲၣ်ဒိးဃုနၤအါထီၣ်, အိ တၢ်သ့ၣ်ညါနၤ ဘၣ်ကစၢ်ပၢဆှၢက့ၤအီၤ, တၢ်ခဲလၢာ်ခဲဆ့ဘၣ်ကစၢ်လုၢ်ဘၢဃာ်က့ၤအီၤလၢနစုစီဆှံ, ယဆိၣ်ဂ့ၤက့ၤ ပဒ့ခွါ လၢကစၢ်ခရံာ်မံၤန့ၣ်လီၤ. အၤမ့ၣ်. ကစၢ်အဲၣ်နၤဒိၣ်မး, ကစၢ်တဲန့ၣ်လီၤ. ကစၢ်ယ့ၣ်ၡူးသးဘိ ဘၣ်ဟဲလီၤဆူဟီၣ်ခိၣ် ဘၣ်နီတမံၤဘၣ်, နဂၤန့ၣ် ပလဲၤလၢန့ၣ်ဘျီဒီး ပလဲၤဒီးဆူညါဘၣ်လဲၤဘါထုကဖၣ်လၢဘၣ်ကီးန့ၣ်, ယမံတီၢ်ဘံ, ယမံတီၢ်ဘံ.